Hello hello အိၣ်ဆူၣ်အိၣ်ချ့နီၤ. ကွၢ်ယဟဲတဲတၢ်ကစီၣ်, ယမၤလၢ phone ယဲ, ယတမၤညီနုၢ်ဝဲလီၤဝဲတမံၤက့ၤ. Okay, ယဆိကမိၣ်သးလၢ live ကဘၣ်လီၤဘၣ်စးလီၤနီၤ. ခဲအံၤမ့ၢ်လၢ Canada ပှဲၤနၣ်ရံၣ်, လၢအမဲရကၤပှဲၤနၣ်ရံၣ်လဲၣ်သ့ၣ်ညါဘၣ်, လၢယအိၣ်ဒီးဂီၤခီ 9 နၣ်ရံၣ်မ့ၢ်နီၤ. ဂီၤခီ 9 နၣ်ရံၣ်လၢအမ့ၢ်ဝဲဒၣ်လါ December 22 သီ 2023. ပကဟဲတဲနီၤသးထံကီၢ်တၢ်ကစီၣ်တၢ်ပိာ်ထွဲနီၤ, သမူသကိးနီၤ လၢတဟါညါအံၤ လၢတဂီၤညါအံၤ လၢတၢ်လီၢ်ကိးပူၤဒဲးနီၤ. Sorry. ပဟဲဝဲနုာ်လီၤဝဲဒၣ်သၢဂၤဒံးလီၤနီၤ. အဝဲ ပှၤလၢကွၢ်တၢ်ကစီၣ်သ့ၣ်တဖၣ်နီၤ, သးပ့ၤနီၣ် like, subscribe ဒီး share တဂ့ၤနီၤ. တၢ်ဂီၤမူဒုတအိၣ်ဘၣ်နီၤ, တၢ်ယတ share ဝဲဒၣ် video ဘၣ်, ခီဖျိသးယဟဲမၤဝဲဒၣ် live လၢ phone ပူၤလီၤမ့ၢ်နီၤ. တနံၤညါအံၤန့ၣ် ပကဟဲ update လၢတၢ်ကစီၣ် တၢ်ဂ့ၢ်မိၢ်ပှၢ် မ့ၢ်တဲန့ၣ် တၢ်ဂ့ၢ်မိၢ်ပှၢ်သၢထံၣ်လၢအကဘၣ်ဃးဝဲဒၣ် တၢတထံၣ်လၢအံၣ်စရ့လးအတၢ်ဒုး, ခံထံၣ်တထံၣ်လၢဘၣ်ဃးဝဲဒီး Kim Jong Un ပတဲလဲၣ် Kim Jong Un အပူၤကွံာ်ခံသီ အဝဲခးဝဲဒၣ် missile အတၢ်ဂ့ၢ်ပိာ်ထွဲနီၤ, update သးအါထီၣ်တစဲးဖိ, ဒီးလၢ Putin နီၤ လၢ Russia တခီပၤ တၢ်ဟူးတၢ်ဂဲၤလၢတၢ်မၤအါထီၣ်ဝဲဒၣ်သုးသ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤတစဲးမ့ၢ်န့ၣ်လီၤ. အဃိတၢ်ဂ့ၢ်မိၢ်ပှၢ်သၢထံၣ် Russia အဝဲဒၣ်အံၣ်စရ့လး ဒီးအဝဲဒၣ် Kim Jong Un န့ၣ်လီၤ. Sorry. အဆိကတၢၢ်န့ၣ် ဒီးယဒံးဘ့ၣ်ယုာ် အဆိကတၢၢ်န့ၣ် ပကဟဲတဲန့ၢ်လိာ်သးဘၣ်ဃးလၢ အဝဲဒၣ် ယကတဲန့ၢ်လိာ်သးဆိကတၢၢ်ဘၣ်ဃးလၢ Kim Jong Un နီၤ, မူသကိးသ့ၣ် North Korea လၢအမ့ၢ်ဝဲဒၣ်အကီၢ်ခိၣ် Kim Jong Un, ဒီးပသ့ၣ်ညါဝဲဒၣ်တၢ်လၢ North Korea တဘ့ၣ်န့ၣ် အတၢ်ဟူးတၢ်ဂဲၤန့ၣ် ပသ့ၣ်ညါလီၤ. ဒီးအဝဲဒၣ်န့ၣ် အ partner န့ၣ် အသိၣ်အမှံၤန့ၣ်လၢ အမ့ၢ်ဝဲဒၣ်တရူးဒီး Russia, ဒီးအဝဲဒၣ်မၤဂ့ၤထီၣ်ဝဲဒၣ်အစုကဝဲၤသ့ၣ်တဖၣ်န့ၣ် မ့ၢ် rocket ဧါ မ့ၢ် missile ခးတၢ်ယံၤဧါ မ့ၢ် missile ခးတၢ်ဖုၣ်ဧါ သ့ၣ်တဖၣ်န့ၣ်ဒီး မ့ၢ်ဘၣ်တဲန့ၣ်ဒီး ပှၤလၢအအိၣ်လၢစုစ့ၣ်စုထွဲနီၤ မ့ၢ်ဝဲဒၣ်တရူး, အစုစ့ၣ်မ့မ့ၢ်တရူးဒီးစုထွဲန့ၣ် ကမ့ၢ်ဝဲဒၣ် Russia. အဃိသတးန့ၣ်ဒီးအီၤန့ၣ် မ့ၢ်ဆံးဘၣ်ဆၣ်သနာ်က့ဒီးအတပျံၤတၢ်ဘၣ်. ဒီး Kim Jong Un တဲဝဲဒၣ်လၢသးဝဲသးကီၢ်န့ၣ်မ့ၢ်နီၤ အဝဲဒၣ် Korea ကလံၤစိးန့ၣ် ဒ်သိးလၢ သးကီၢ်န့ၣ်နီၤ မ့ၢ်ဝဲဒၣ် independence အဝဲသ့ၣ်နီၢ်ကစၢ်တၢ်ပၢလီၤသး ဒီးအဝဲသ့ၣ်န့ၣ် တ join ဝဲဒၣ်မနုၤကရၢကရိလၢဟီၣ်ခိၣ် မ့ၢ် UN မ့ၢ်မနုၤမတၤ တ join တၢ်နီတမံၤဘၣ်. ဒီးအိၣ်ဝဲဒၣ်ဒီးနီၢ်ကစၢ်တၢ်ပၢလီၤသး ဘျီဒုဒီးအဝဲပကတဲလဲၣ် မၤဂ့ၤထီၣ်စုကဝဲၤအသိးန့ၣ် တဲဝဲဒၣ် သးထံသးကီၢ်န့ၣ်မ့ၢ်နီၤ အဲၣ်ဒိးတဲဝဲဒၣ်လၢသးထံသးကီၢ်န့ၣ် ဒ်လၢအမၤဂ့ၤထီၣ်ဝဲဒၣ်စုကဝဲၤအသိးန့ၣ် လၢ ထံကီၢ်ထံလီၢ်ကီၢ်ပူၤ တၢ်လဲၤထီၣ်လဲၤထီလၢမုၢ်ကျိၤဝဲၤကွာ် တၢ်ဖံးအီၣ်မၤအီၣ်စ့ၢ်ကီးန့ၣ် အဝဲဒၣ်ကဘၣ်လဲၤထီၣ်လဲၤထီဝဲဒၣ်ခံခါလၢာ်န့ၣ်လီၤ. အဝဲတဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ နမ့ၢ်က့ၤကွၢ်ဒီး နမ့ၢ်က့ၤဃုသ့ၣ်ညါက့ၤန့ၣ် တၢ်လၢ Korea ကလံၤစိးန့ၣ် အဝဲဒၣ်အဖးဖှီၣ်ညါ အဖးဖှီၣ်ညါဒီးတၢ်သိၣ်တၢ်သီဃံးမး ဒီးအတၢ်ပၢတၢ်ပြးန့ၣ်တမျိုးမ့ၢ်နီၤ တဒ်သိးဝဲဒၣ်လၢ democracy ထံကီၢ်ဘၣ် တဒ်သိးဝဲဒၣ်လၢ Korea ကလံၤထံးတခီပၤဘၣ်. ဒီးပကတဲလိာ်သးဒီး ICBM လၢအပူၤကွံာ်ခံသီ Kim Jong Un ခးထီၣ်ဝဲဒၣ်န့ၣ် အကိးဝဲဒၣ်လၢ Hwasong 18 နီၤ Hwasong 18 ဒီးအဝဲဒၣ်န့ၣ် ဂုာ်ကျဲးစၢးမၤဂ့ၤထီၣ်ဒီးမၤလဲၤထီၣ်လဲၤထီဝဲဒၣ် အ missile နီၤ ကျိဖးဒိၣ်သ့ၣ်တဖၣ်န့ၣ် အကလုာ်လုာ်အမျိုးဖီခိၣ်န့ၣ်ဒီး မ့ၢ် Hwasong 1 Hwasong 2 12 1 2 3 အခဲန့ၣ် အတၢ်တုၤဝဲဒၣ်လၢ Hwasong model နီၣ်ဂံၢ် 18 မ့ၢ်နီၤ ဒီးမ့ၢ်ဝဲဒၣ် the last model ဒီးဒ်သိးယတဲတ့ၢ်မဟါကအုန့ၣ် ခးတၢ်န့ၣ် အယံၤန့ၢ်ဝဲဒၣ်တုၤလၢ 105,000 ကံလိမ့ၣ် ဒီးအဃိန့ၣ်ဒီး အဝဲမ့မ့ၢ်လၢအခးတၢ်ယူၤထီၣ်ဖးထီကံအကစီၤထီန့ၣ် 6,000 ကံလိမ့ၣ် ဒီးခးတၢ်န့ၣ်လၢ ချ့မးနီၤ high speed ဒီးပမ့ၢ်တဲဝဲဒၣ်လၢအကံလိ 105,000 102,000 ဘျီဒ်န့ၣ် မ့ၢ်အမဲရကၤန့ၣ် အလဲၤဝဲတုၤတၢ်တၢ်လီၤမ့ၢ်နီၤ အလဲၤဝဲတုၤတၢ်တၢ်လီၤ ဘၣ်ဆၣ်သနာ်က့လၢအဝဲခးပၠးဝဲဒၣ်ခဲအံၤခဲအံၤဒီး ပကတဲတ့ၢ်မးလၢခးလီၤတဲာ်ဝဲဒၣ်လၢပီၣ်လဲၣ်ပူၤလၢအဘူးဝဲဒၣ်ဒီးဖုၣ်ခီၣ်ကီၢ်န့ၣ် အဃိသတးန့ၣ် တဘျီလၢ်လၢ်အဝဲမ့ၢ်ခးကွၢ်တၢ်န့ၣ် ကျိသ့ၣ်ကျိချံဧါ မ့ၢ် missile သ့ၣ်န့ၣ် ခးလီၤဝဲဒၣ်လၢပီၣ်လဲၣ်ပူၤလၢအဘူးဝဲဒၣ်ဒီးဖုၣ်ခီၣ်တၢ်လီၢ်တၢ်ကျဲဖဲဖဲန့ၣ်ဒီး အလီၤဂာ်ဒ်သိးလၢ ဖုၣ်ခီၣ်အပီၣ်လဲၣ်တခွံၣ်တခီၣ်န့ၣ် အလီၤဂာ်ဒ်သိးလၢအကဲဝဲဒၣ် Kim Jong Un အ showroom အ showcase အကဲကဲန့ၣ်မ့ၢ်နီၤ မ့ၢ်ဝဲဒၣ်တၢ်လီၢ်တၢ်ကျဲလၢအဝဲဒၣ် Kim Jong Un မၤကွၢ်ဝဲ test ကွၢ်ဝဲဒၣ် အတၢ်စုတၢ်ကဝဲၤ ဒီးလၢအဝဲ test ကွၢ်ဝဲဒၣ်ဖီခိၣ်န့ၣ်ဒီး တၢ်လဲၤလီၤတဲာ်ဝဲဒၣ်ကံလိ 200 ဘျဲၣ် ကံလိမ့ၣ် 200 ဘျဲၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ်သးကျိတခါအံၤ ခးန့ၢ်တုၤလၢ 105,000 အဃိန့ၣ် မ့ၢ်အဲၣ်ဒိးခး Washington မ့ၢ်အဲၣ်ဒိးခးဟံၣ်ဝါ ခးဖဲလဲၣ်ဖဲလဲၣ်န့ၣ် ခးဝဲဒၣ်သ့န့ၣ်လီၤ. အဝဲအဃိသတးန့ၣ်ဒီး ဘၣ်ဃးဒီးအပူၤကွံာ်ခံသီ Kim Jong Un ခးဝဲဒၣ် ICBM န့ၣ် ဆှၢဝဲဒၣ် signal direct ဝဲဒၣ်ဆူအမဲရကၤ, အမဲရကၤမ့ၢ်ဝဲဒၣ်အဒုၣ်အဒါဒီး အဝဲအဲၣ်ဒိးဆှၢဃီၤဝဲဒၣ်တၢ်ကစီၣ် warning ဟ့ၣ်ပလီၢ်ဝဲဒၣ်အမဲရကၤ, အဲၣ်ဒိးစံးတၢ်လၢသးတပျံၤအမဲရကၤဘၣ်. ဒ်သိးပတဲန့ၣ် အစုစ့ၣ်စုထွဲန့ၣ် အိၣ်ဝဲဒၣ်ဒီးတရူး ဒီးအဝဲဒၣ် Russia န့ၣ်လီၤ. ဒီးတၢ်လၢ ICBM န့ၣ် ပသ့ၣ်ညါဘၣ်လၢပကိးအဝဲဒၣ် ပမ့ၢ်တဲလၢအထီန့ၣ် အကိးဝဲဒၣ်လၢ အဝဲဒၣ် intercontinental ballistic missile နီၤ, ကျိပာ်တရံး ကျိဖးဒိၣ်လၢခးယူၤပာ်တရံးဟီၣ်ခိၣ်တရၢန့ၣ်မ့ၢ်နီၤ. ဒီးပှၤလၢအအိၣ်ဝဲဒၣ်ဒီး ICBM လၢအမ့ၢ်ဝဲဒၣ် intercontinental ballistic missile န့ၣ် တမ့ၢ်ကီၢ်ကိးဘ့ၣ်ဒဲးအိၣ်ဝဲဒၣ်ဘၣ်. လၢမ့ၢ်က့ၤကွၢ်လၢ Europe တပၤန့ၣ် မ့ၢ်တအိၣ်ဘၣ်. ကီၢ်လၢအအိၣ်ဝဲဒၣ်ဒီး ICBM န့ၣ် မ့ၢ်ဝဲဒၣ်ကီၢ်မနုၤလဲၣ်နီၤ, ပကတဲဘၣ်န့ၣ်လိာ်သးဖဲစဲးဖိ ဗဟုသုတမ့ၢ်နီၤ knowledge နီၤ, အဝဲဒၣ်မ့ၢ်ဝဲဒၣ်ထံကီၢ်လၢပကိးဝဲဒၣ်အမဲရကၤ, တရူး, Russia, North Korea, India, အံၣ်စရ့လးဒီး Iran န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ထဲကီၢ်စှၤဘ့ၣ်လီၤ. ဟီၣ်ခိၣ်ချၢဒီဖျၢၣ်န့ၣ် ကီၢ်အိၣ်ဒီဒူၣ်နီၤ, ကီၢ်စှၤဘ့ၣ်လီၤ အပၢဘၣ်ဝဲဒၣ်ဒီး ICBM န့ၣ်လီၤ. လၢအကျါဒီးမ့ၢ်ဝဲဒၣ် Kim Jong Un လၢဂုာ်ကျဲးစၢး develop ဝဲဒၣ်ထံအကီၢ်ဒီး ICBM ဒီးကိးဝဲဒၣ် Warsaw 1 2 3 4 5 ခဲခဲန့ၣ် အတၢ်တုၤဝဲဒၣ်လၢ Warsaw နီၣ်ဂံၢ် 18 လံ, ဒီးအဂ့ၤဒိၣ်မး, ဒီးတၢ်လၢအဝဲဒၣ် KCNA န့ၣ်, တၢ်လၢ KCNA န့ၣ် Korea Central News Agency နီၤ, အဝဲသ့ၣ်မၤတၢ်ကစီၣ်န့ၣ် မ့ၢ်ဘၣ်ဃးလၢ North Korea အတၢ်ကစီၣ်န့ၣ် ပှၤတလဲၤဘူးန့ၢ်အီၤလၢအယိာ်ယိာ်လီၤတံၢ်လီၤဆဲးဘၣ်. ထဲဒၣ်လၢအဝဲပှၤကွၢ်ဝဲဒၣ်အတၢ်ဟူးတၢ်ဂဲၤ Kim Jong Un အတၢ်ဟူးတၢ်ဂဲၤဒီးအတ့ထီၣ်ဝဲဒၣ်အ missile အ rocket သ့ၣ်တဖၣ်န့ၣ် ပှၤလၢအနၢ်ပၢၢ်ဝဲဒၣ် ပတဲတ့ၢ်မးလၢပှၤလၢအနၢ်ပၢၢ်ဝဲဒၣ် အဝဲဒၣ်ပှၤတ့ထီၣ်စုကဝဲၤ ပှၤစဲအ့ၣ်ဖိဧါ ပှၤထိၣ်တၢ်ဒွးတၢ်တကျါန့ၣ် ကွၢ်ဝဲဒၣ်န့ၣ် တယာ်ဝဲဒၣ်ဘၣ်လီၤမ့ၢ်နီၤ. အတၢ်ဟူးတၢ်ဂဲၤဒ်အံၤဒ်အံၤန့ၣ် အကျိခိၣ်န့ၣ် အကျီထဲထဲန့ၣ်ဒီး အဝဲဒၣ်အမျိာ်န့ၣ် ကၠူထဲထဲန့ၣ် ယူၤကန့ၢ်ထဲလဲၣ်ထဲလဲၣ်ဒီး ပှၤထိၣ်ပှၤဒွး ဘၣ်ခဲလၢာ်လီၤ ပှၤတၢ်ကစီၣ်ပာ်ဖျါဝဲဒၣ်ယဲန့ၣ် လၢ KCNA စ့ၢ်ကီးတၢ်ကစီၣ်ပာ်ဖျါဝဲဒၣ်တမံၤဃီဒ်န့ၣ်လီၤ. ဒီးအဃိသတးန့ၣ်ဒီး တၢတထံၣ်န့ၣ်လၢ အဝဲ Kim Jong Un ပာ်ဖျါဝဲဒၣ် ICBM ဟါတခါန့ၣ် ဖးဆူၣ်ညါ, ဒီး အဲၣ်ဒိးစံးဝဲဒၣ်လၢသးတပျံၤဝဲဒၣ်အမဲရကၤဘၣ်, ဒီးဟ့ၣ်ဝဲဒၣ်, ဒီးဘၣ်မနုၤဃိ ICBM ခါန့ၣ် တီဝဲဒၣ်ဒီး nuclear န့ၣ်နီၤ, တီ nuclear ခိၣ်သၣ်ဃံန့ၣ်, အဃိန့ၣ်သး ready လၢသးကဒုးတၢ်ဒီး သးဒုၣ်သးဒါကီၢ်ဖဲလဲၣ်တဘ့ၣ်လဲၣ်, ဒီးအဝဲဒၣ်လၢထံကီၢ်လၢအအိၣ်ဒၣ်ဒီး nuclear လၢဟဲမၤပျံၤမၤဖုးသးဖဲလဲၣ်နီၤ, ဒီးအဃိသတးန့ၣ်ဒီးအဝဲသး ready သးတပျံၤအမဲရကၤဘၣ်, ဒီးသး ICBM တခါန့ၣ် တီဝံၤဝဲဒၣ်ဒီး nuclear ခိၣ်သၣ်ဃံန့ၣ် ကခးလီၤဟံၣ်ဝဲခးလီၤဖဲလဲၣ်န့ၣ် တုၤဆံးမယွ့လီၤ. ခီပညီသး ready လံ ဒ်သိးယတဲန့ၣ် အစ့ၣ်အထွဲန့ၣ် အဝဲမူတကိးအိၣ်မ့ၢ်နီၤ လၢမ့ၢ်ဒၣ်တရူး Russia ဖီခိၣ်န့ၣ် တဝဲသးတပျံၤဘၣ်နီၤ, ဒီးသးဟ့ၣ်ဝဲဒၣ် signal direct ဝဲဒၣ်ဆူအမဲရကၤအိၣ်န့ၣ်နီၤ, ဒ်သိးဒ်န့ၣ်အသိး ပှၤလၢအဂုၤအဂၤလၢအတဘၣ်လိာ်သးဒီးအီၤဘၣ်, ပှၤလၢအဂုၤအဂၤလၢအမ့ၢ်ဝဲဒၣ် North Korea အဒုၣ်အဒါ, ဒ်သိးလၢပတတဲလၢၤဘၣ်လၢ အမ့ၢ်ဝဲဒၣ် အမဲရကၤအဖီလာ် အဲၣ်ဒိးစံးဝဲဒၣ်မ့ၢ်ဝဲဒၣ် South Korea မ့ၢ်ဂ့ၤ, အဝဲ Taiwan မ့ၢ်ဂ့ၤ, ဒီး မနုၤဒီးတဘ့ၣ်လဲၣ် ဖုခီၣ်မ့ၢ်ဂ့ၤနီၤ တဲဝဲဒၣ်သ့ၣ်တဖၣ်န့ၣ် သးတလိၣ်ယၢၤထီၣ်လၢအမံၤဘၣ်နီၤ, မ့ၢ်ဟ့ၣ် signal direct လၢအမဲရကၤဒ်န့ၣ် အဃိန့ၣ်န့ၣ် အမဲရကၤအသိၣ်အမှံၤ အပျဲၢ်ဖိပျဲၢ်လံၤ အပုၢ်ဒ့ကၢ်တလံၤလၢန့ၣ် ဘၣ်ပလီၢ်သးခဲလီၤလီၤနီၤ, အမဲရကၤမ့ၢ်သးမၤမ့ၢ်ဘူၣ်န့ၣ် လၢန့ၣ်တရၢန့ၣ် ဘူးကံၣ်လံလီၤမ့ၢ်ဧါ, အဲၣ်ဒိးတဲဝဲဒၣ်ကဲကဲန့ၣ်နီၤ အဝဲပျးလီၤအစိကမီၤ မ့ၢ်ပှၤပျံၤအီၤ ပှၤပျံၤအီၤဒီးယတသ့ၣ်ညါဘၣ်, ဒီးတဲဝဲဒၣ်ဒ်န့ၣ်တကပၤလၢအဝဲဒၣ် တဲဝဲဒၣ်ဒ်န့ၣ်တကပၤလၢအဝဲ ပကတဲကလဲၣ် အတပျံၤဝဲဒၣ်အမဲရကၤမ့ၢ် အဲၣ်ဒိးစံးဝဲခဲ သးတၢ်အိၣ်လံမ့ၢ်ဧါ, နတၢ်အိၣ်ယတၢ်အိၣ်မ့ၢ်ဧါ, ယတကိးအိၣ် ယကပၤန့ၣ် ကံကံထွံထွဲန့ၣ် ပှၤအိၣ်ဒီးယၤ, ပှၤသိၣ်လိယၤ ပှၤဟ့ၣ်ယၤ အဝဲ တၢ်စုတၢ်ကဝဲၤ ပှၤမၤစၢၤယၤအိၣ်မ့ၢ်ဧါ, အဃိသတးန့ၣ်ဒီး တဝီညါန့ၣ် အဲၣ်ဒိးဟ့ၣ်ဝဲဒၣ် signal လိၤလိၤန့ၣ်လီၤ, နမၤကလီကလးတဂ့ၤနီၤ, တဲဝဲဒၣ်ကဲကဲန့ၣ် ဒီးတၢ်သံကွၢ်အိၣ်ထီၣ်ဝဲဒၣ် ဘၣ်မနုၤဃိလၢ Kim Jong Un လၢအမ့ၢ်ဝဲဒၣ် North Korea အကီၢ်တဘ့ၣ်န့ၣ် ဘၣ်ဂုာ်ကျဲးစၢးတ့ထီၣ်ပသ့ၣ်ညါထဲအစုကဝဲၤန့ၣ်လဲၤလိာ်, ဒီးခးကွၢ်ဝဲဒၣ်ခဲအံၤခဲအံၤ မၤပျံၤမၤဖုးပှၤညီခဲအံၤခဲအံၤ တကဒူးကနၣ်ဝဲဒၣ်ပှၤတၢ်သိၣ်တၢ်သီဘၣ်မ့ၢ်ဧါ, ဒီးလၢ Kim Jong Un အဒ့မုၣ်လၢပကိးဝဲဒၣ် Kim Yo Jong န့ၣ်မ့ၢ်နီၤ အပိာ်မုၣ်တဂၤန့ၣ် ထုးထီၣ်စ့ၢ်ကီးဝဲဒၣ် statement တဘ့ၣ်ဖဲမဟါကအု, တၢ်တဘျီလၢ်လၢ် အဝဲသ့ၣ်မ့ၢ် test ကွၢ်ဝဲဒၣ်အစုကဝဲၤကျိဖးဒိၣ်သ့ၣ်တဖၣ်န့ၣ်ဒီး ပှၤဆိၣ်အီၤမ့ၢ်နီၤ, ပှၤတဲအီၤ ပှၤဟ့ၣ်ပလီၢ်အီၤအဖီခိၣ်န့ၣ်ဒီး အဝဲပကတဲကလဲၣ် အတစဲးဝဲဘၣ်မ့ၢ်နီၤ, အဝဲ Kim Yo Jong န့ၣ် တစဲးဝဲဒၣ်ထုးထီၣ်ဝဲဒၣ် statement တဘ့ၣ် အဝဲဒီးထီဒါဝဲဒၣ် ကတိၤထီဒါဝဲဒၣ် UN ခီဖျိသးလၢ တဲဝဲဒၣ် North Korea န့ၣ် အအိၣ်ဒီးအတၢ်ခွဲးတၢ်ယာ်လၢ အတ့ထီၣ်မနုၤ အတ့ထီၣ်မတၤဒီး အက test ကွၢ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲတဘျီလၢ်ပှၤမ့ၢ် test ကွၢ်ဒီး ပှၤလဲၤတၢၣ်အအၢ ပှၤဆိၣ်အ ပှၤ ban အီၤအဖီခိၣ်န့ၣ်ဒီး လၢတၢ်ဂ့ၢ်ကဲကဲန့ၣ်အဃိန့ၣ် အဝဲ အသးတမံဘၣ် Kim Yo Jong စ့ၢ်ကီးန့ၣ်မ့ၢ်နီၤ တဲဝဲဒၣ်လၢ ဘၣ်မနုၤအဃိလၢအဝဲဒၣ် UN န့ၣ် ဘၣ်တြီသး ဘၣ်ထီဒါဝဲဒၣ် North Korea အတၢ်ဟူးတၢ်ဂဲၤ ဘၣ်ဃးတၢ် test ကွၢ်ဝဲဒၣ် missile သ့ၣ်တဖၣ်န့ၣ်လဲၣ်နီၤ. ဒီးအဃိန့ၣ် ထံကီၢ်လၢအိၣ်ဘူးသ့ၣ်တဖၣ်ဒီး ဘၣ်ပျံၤဘၣ်ဖုးတၢ်လီၤ ပသ့ၣ်ညါလီၤနီၤ. တဘျီလၢ်လၢ်လၢ် မ့ၢ်အကခးထီၣ် rocket အကခးလီၤဝဲဒၣ် missile မ့ၢ်နီၤ ဘၣ်ပျံၤဘၣ်ဖုးတၢ်. မ့ၢ်ကွၢ်တကပၤဒီး ဘၣ်ဒိစ့ၢ်ကီးဝဲဒၣ်တၢ်သိၣ်တၢ်သီလီၤ. ဘၣ်ဆၣ်န့ၣ် အဝဲသ့ၣ်အီၤဒီးတစ့ၣ်ဝင်စားဘၣ်မ့ၢ်နီၤ လဲၤဝဲဒၣ်လၢအကစၢ်ကျဲ အကစၢ်သနူဒၣ်ဝဲလီၤ. အဃိသတးနီၤ မၤတဘၣ်ဘၣ်. ဒီးဖဲဖဲန့ၣ် အဝဲတၢ်သံကွၢ်အိၣ်ထီၣ်စ့ၢ်ကီးဝဲဒၣ်လၢ Kim Jong Un န့ၣ် ဂုာ်ကျဲးစၢးဝဲဒၣ်လဲၤလူၤလီၤ. တ့ထီၣ် nuclear တ့ထီၣ်မနုၤ တ့ထီၣ်မတၤနီၤ ဘၣ်ဃးလၢစုကဝဲၤဒိၣ်ထီၣ်လၢကမၤလီၤပှီၤဟီၣ်ခိၣ် ကခးလီၤပှီၤပှၤထံပှၤကီၢ်သ့ၣ်တဖၣ်န့ၣ် အတၢ်အောင်မြင်ထီၣ်ဝဲဒၣ်ကယီကယီ ဒီးခံမံၤတမံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အဝဲဒၣ် Kim Jong Un န့ၣ် အပျံၤလီၤဝဲဒၣ်အသး မ့ၢ်တဲတကပၤန့ၣ် တဲဝဲဒၣ်သးတပျံၤအမဲရကၤဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲပျံၤအမဲရကၤလီၤ. ဘၣ်မနုၤဃိလၢအပျံၤအမဲရကၤလီၤ အပျံၤဝဲကၢ်လီၤ အပျံၤဝဲဒ်လီၤမ့ၢ်ဧါ. ဘၣ်မနုၤဃိလၢအမဲရကၤဟ့ၣ်တ့ၢ်ဝဲဒၣ်တၢ်ဒိတၢ်တဲာ်ဒီဒူၣ်လံ လၢဘၣ်ဃးဒီးပှၤထံဂုၤကီၢ်ဂၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤတမုာ်တခုၣ်လၢထံလီၢ်ကီၢ်ပူၤ ဒီးအိၣ်မူတဘၣ်ထွဲဝဲဒၣ်ဟီၣ်ခိၣ်တၢ်သိၣ်တၢ်သီ မၤကမၣ်ဝဲဒၣ်ဟီၣ်ခိၣ်တၢ်သိၣ်တၢ်သီ ဒီးပှၤဟီၣ်ခိၣ်ဖိခွဲးယာ်မနုၤမတၤသ့ၣ်တဖၣ်အါနမးန့ၣ် ပက့ၤကွၢ်ကဒါဝဲဒ်သိးလၢအဘူးကတၢၢ် အပူၤကွံာ်စးဒၣ်ဝူၤစံလၢ Iran နီၤ, ဘၣ်ဒီးအဝဲဒၣ်လၢ Libya လၢအမ့ၢ်ဝဲဒၣ်ကီၢ်ခိၣ်ကိးဝဲဒၣ် Adavic မ့ၢ်နီၤ, မ့ၢ်ဘၣ် Kadavik, Kadavik တဂၤနာ်က့န့ၣ် အဝဲ အမဲရကၤလဲၤမၤသံ စးဒၣ်ဝူၤစံနာ်က့န့ၣ် ခီဖျိသးလၢထံလီၢ်ကီၢ်ပူၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤတမုာ်တယုၢ်န့ၣ်ဧါ, အဖီခိၣ်န့ၣ်ဒီး မၤတၢ်အၢတၢ်သီအဖီခိၣ်န့ၣ်ဒီး အမဲရကၤလဲၤမၤသံ ဒ်သိးပနၢ်ဟူန့ၣ်နီၤ, အမဲရကၤန့ၣ် လဲၤဝဲဒၣ်လၢမတၤလၢ Afghanistan လဲၤဝဲဒၣ်လၢ Libya လဲၤဝဲဒၣ်ဆူ Africa ကီၢ်တနီၤနီၤဒီး လဲၤဝဲဒၣ်ဆူ Iraq နီၤ လၢအပူၤကွံာ်န့ၣ် လဲၤမၤသံဒီးပှၤအၢပှၤသီစးဒၣ်ဝူၤစံန့ၣ် ဒ်သိးပတဲလီၤ အဝဲသ့ၣ်န့ၣ်လဲၤ လဲၤဘျီဒ်န့ၣ် ဖီၣ်န့ၢ်ဝဲဒၣ်ပှၤအၢပှၤသီခိၣ်မ့ၢ်ချုးန့ၣ် မၤသံလီၤ. အဃိန့ၣ် တပာ်တ့ၢ်ဘၣ်နီၤ အဝဲဒၣ်ကၠိဝဲတဘျီဃီလီၤ. ဘၣ်ဆၣ်သနာ်က့ဒီး နမ့ၢ်ကွၢ်တပၤဒီး အဝဲကလဲၤလီၤပၢဝဲဒၣ်ပှၤထံပှၤကီၢ်ဒီးပၢတန့ၢ်စ့ၢ်ကီးဘၣ်. အဃိန့ၣ်နီၤ အဝဲဒၣ်ပကတဲကလဲၣ် အဝဲ Kim Jong Un န့ၣ် ပျံၤလီၤစ့ၢ်ကီးအသးလၢ အဝဲမုၢ်တနံၤန့ၣ် အမဲရကၤကမၤအီၤဒ်န့ၣ်အဖီခိၣ် ကမၤအီၤဒ်န့ၣ်စ့ၢ်ကီးမ့ၢ်နီၤ. ဒီးမ့ၢ်တဲဒၣ်အဝဲဒၣ်အနီၢ်ဒုးတဒိၣ်ပသံးထဲန့ၣ်ညါဘၣ် အနီၢ်ဒုးဆံးလီၤအကီၢ်န့ၣ်ဧါ. အဃိန့ၣ် အမဲရကၤအဲၣ်ဒိးမၤဖဲလဲၣ်ဘျီန့ၣ် မၤဆံးမယွ့ အမဲရကၤအိၣ်ခိးကွၢ်ဝဲဒၣ်တၢ်ဆၢကတီၢ်လၢအဂ့ၤဖဲလဲၣ်တကွဲးလဲၣ်ဒီးအလီၤဟိဖဲလဲၣ်တထံၣ်လဲၣ်. အဃိသတးန့ၣ် အဝဲန့ၣ်ပျံၤလီၤစ့ၢ်ကီးအသးဒီး ကဘၣ်မၤထီၣ်ဝဲဒၣ် ဂီၤကၢ်ထီၣ်အသးဒီးအဂၢၤသ့ၣ်မနုၤသ့ၣ်ဒီးစုဝဲတတီၤယဲနီၤ. အဝဲန့ၣ်ဘၣ်ဆၣ်သနာ်က့ဒီး အဝဲပလီၢ်သးအဖီခိၣ်န့ၣ်ဒီး ဂုာ်ကျဲးစၢး တ့ထီၣ်ဝဲဒၣ်စုကဝဲၤလၢအဂုၤအဂၤနီၤ. ဘၣ်ယိၣ်လၢမုၢ်တနံၤန့ၣ်နီၤ အမဲရကၤန့ၣ်မ့ၢ်လဲၤဒွံးအီၤ ဒ်သိးဒွံးဝဲဒၣ်ကီၢ်အဂၤ ဒ်သိးပတဲအဒိမုၢ်ကီၢ်မ့ၢ်နီၤ အဒိအပူၤကွံာ် Libya ပှၤအၢပှၤသီအခိၣ်တဂၤဒီး စးဒၣ်ဝူၤစံလၢ Iraq လၢမနုၤမတၤသ့ၣ်တဖၣ်န့ၣ်မ့ၢ် အဒိအိၣ်ဒီဒူၣ်အဃိန့ၣ် အဝဲပျံၤတၢ် ဒီး မၤဂ့ၤထီၣ်ဝဲဒၣ်ကဘၣ်ဒီသဒၢအသးမ့ၢ်နီၤ. ဒီး တဲပျံၤတၢ် မ့ၢ်ပှၤပျံၤပျံၤ ပတသ့ၣ်ညါဝဲဒ်သိးပတဲမ့ၢ်နီၤ တဲပျံၤဝဲဒၣ်ပှၤဂုၤပှၤဂၤစ့ၢ်ကီး. အဃိန့ၣ်ဒီး အမဲရကၤမ့ၢ်အဲၣ်ဒိးလဲၤဒွံးဝဲဒၣ်အီၤန့ၣ် တကီတခဲဘၣ် ကွၢ်ဝဲလၢတၢ်ဆၢကတီၢ်ဂ့ၤဆၢကတီၢ်ဖဲလဲၣ် နုာ်လီၤနီၤ ဒွံးဖီၣ်အီၤဒီး ပှၤမ့ၢ်ဒွံးကီးန့ၣ်သ့လီၤ. ဒီးအမဲရကၤမ့ၢ် ဘၣ်မနုၤဃိ မ့မ့ၢ်လၢကလံၤထံး ကလံၤထံးတခီပၤနီၤ ဒ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ အဝဲန့ၣ် အဝဲဒၣ်ရ့လိာ်သးဒီး မ့ၢ်တၢ်တမံၤဃီဒီးအမဲရကၤလီၤ. အဃိသတးန့ၣ်ဒီး အဝဲမ့ၢ်အဲၣ်ဒိးကဲထီၣ်ဒုးကဲထီၣ်တၢ်တမံၤဃီန့ၣ် အဝဲမ့ၢ်လဲၤမၤရှဲက့ၤဝဲဒၣ် အမ့ၢ်အဲၣ်ဒိးလဲၤမၤရှဲက့ၤဝဲဒၣ် North Korea အကီၢ်ခိၣ် ဒွံးက့ၤဝဲဒၣ်ဒီးအိၣ်တ့ၢ်လၢအပှၤတရၢန့ၣ် ခဲကနံၣ်န့ၣ် Korea န့ၣ် ကကဲထီၣ်က့ၤတဘ့ၣ်ဃီလီၤမ့ၢ်နီၤ တအိၣ်လၢကလံၤစိးကလံၤထံးဘၣ်. မ့ၢ်အိၣ်လၢအပျဲၢ်တရၢန့ၣ် ဆိသးတဆူၣ်ထဲန့ၣ်ဘၣ် တစထြီထဲန့ၣ်ဘၣ်. ဘၣ်မနုၤဃိလဲၣ် မ့မ့ၢ်လၢအပူၤကွံာ်ဟီန့ၣ် ပမ့ၢ်က့ၤကွၢ်လၢ Iran လၢ Afghanistan လၢ Libya သ့ၣ်တဖၣ်န့ၣ် အမဲရကၤလဲၤ control ဝဲဒၣ် လဲၤ colonize ဝဲတညီဘၣ်. ဘၣ်မနုၤဃိလဲၣ် အတမ့ၢ်ဝဲဒၣ်ပှၤ တကလုာ်ဃီတမျိုးဃီဘၣ်. ခဲခဲန့ၣ် အမဲရကၤဟီဒ်န့ၣ် အသကိးဝဲဒၣ်ဒီး လၢ Korea ကလံၤထံးမ့ၢ်နီၤ. အဃိန့ၣ် အဝဲဒီးမုၢ်တနံၤအမ့ၢ်လဲၤမၤဘၣ်ဖုးဝဲဒၣ် Korea ကလံၤစိးကဲကဲန့ၣ်န့ၣ် Korea န့ၣ် ကကဲထီၣ်တဘ့ၣ်ဃီန့ၣ် တမ့ၢ်တၢ်ကီတၢ်ခဲဘၣ်မ့ၢ်နီၤ. တၢ်နီၢ်ကီၢ်ဒီးကီၢ်တဘ့ၣ်ဃီလီၤ အဝဲခွဲးဒၣ်ကလံၤစိးကလံၤထံးလီၤမ့ၢ်နီၤ. အဃိသတးန့ၣ်နီၤ လၢတၢ်ဂ့ၢ်တခါန့ၣ် အဖီခိၣ်န့ၣ်စ့ၢ်ကီး တၢ်သံကွၢ်အိၣ်ထီၣ်ဝဲဒၣ်ဒီးအဃိန့ၣ် အဝဲဒၣ် Kim Jong Un န့ၣ် သ့ၣ်ညါလီၤသးဒီး အဝဲန့ၣ်တဘျီလၢ်လၢ်မ့ၢ်လၢ အမ့ၢ် test ကွၢ်ဝဲဒၣ်အ rocket အ test ကွၢ်ဝဲဒၣ်မနုၤအမတၤန့ၣ် အဝဲလဲၤကွဲဝဲဒၣ်ဒီးအဖိမုၣ်ဖိတဂၤန့ၣ်မ့ၢ်နီၤ ကၠူအဲၣ်တဂၤန့ၣ် အဝဲလဲၤကွဲမးမးလီၤ. အပူၤကွံာ်န့ၣ် ဖိမုၣ်န့ၣ် ဆံးဆံးဖိလီၤ တနံၣ်ညါတၢ်ဒိၣ်ထီၣ်ဖးဒိၣ်ညါနီၤ. အဃိန့ၣ်ဒီး အဝဲန့ၣ်န့ၣ် ပှၤအါဂၤဒီးထံၣ်ဝဲဒၣ်လၢတၢ်ကစီၣ်န့ၣ် အဝဲန့ၣ်မ့ၢ်ဝဲဒၣ် အဝဲမ့ၢ်တအိၣ်လီၢ်ခံဒီး ကမ့ၢ်ဒၣ်အဖိမုၣ်လီၤနီၤ. ပှၤလၢအထီၣ်လီၢ်န့ၣ် ကဘၣ်မ့ၢ်ဝဲဒၣ် အကစၢ်သွံၣ်ကစၢ်ထံကဲးနီၤလီၤနီၤ. မုၢ်မုၢ်ခွါခွါတခွဲဘၣ် တခွဲဘၣ်နီၤ. အဝဲသ့ၣ်န့ၣ် ပှၤဒူၣ်န့ၣ် မ့ၢ်အၢန့ၣ် အၢဒီးမုၣ်ဒီးခွါလီၤနီၤ. သးဆူၣ်ရၣ်တၢ်ဒူၣ်န့ၣ် အဖီခိၣ်န့ၣ်ဒီး အဝဲတဘျီလၢ်လၢ်လၢ အဝဲမ့ၢ် show ဝဲဒၣ်အစုကဝဲၤန့ၣ် ကွဲဝဲဒၣ်ဒီးအဖိမုၣ်ဖိတဂၤန့ၣ် ဒီးဆူမဲာ်ညါဒီး အဝဲမ့ၢ်တအိၣ်လၢၤဘၣ်ဒီးအဖိမုၣ်ကထီၣ်အလီၢ်အံၤန့ၣ်မ့ၢ်နီၤ. အတၢ်ရဲၣ်တၢ်ကျဲၤဖးဒိၣ်ညါနီၤ North Korea န့ၣ် အတၢ်ရဲၣ်တၢ်ကျဲၤဖးဒိၣ်ညါ ဒီးအဝဲမၤဝဲဒၣ်ဃးဃ့ကဲ ဒ်သိးပတဲန့ၣ်နီၤ ဂုာ်ကျဲးစၢးထီလဲဝဲဒၣ် ဒီးတၢ်ကဝီၤသ့မ့ၢ်တထီၣ်ဘးဘၣ်ဒီး လဲၤမၤဝဲဒၣ်အသရၣ်လၢတရူးဘျီဘျီလၢ Russia တဘျီဘျီမ့ၢ်နီၤ. ဒီးဖဲဖဲအံၤန့ၣ် ပှၤကွဲးဝဲဒၣ် comment တခါ ယကက့ၤစံးဆၢဝဲဒၣ် comment ဟဲက့ၤမ့ၢ်နီၤ. ယမ့ၢ်စံးဆၢ comment ဝဲလီၤ ယတဲတၢ်ကစီၣ်လီၤ ယသးပ့ၤနီၣ်တၢ်ဆူၣ်လီၤ ယတၢ်ကအိၣ်တီၢ်ဒီး အဝဲန့ၣ်န့ၣ် ပတဲဘၣ်နီၢ်သးတခါလၢဘၣ်ဃးဒီး Kim Jong Un အဝဲအတၢ်ဟူးတၢ်ဂဲၤလၢ ICBM န့ၣ် တဘျီညါအံၤခးထီၣ်ဝဲဒၣ်န့ၣ် ဟ့ၣ်ဝဲဒၣ် signal လိၤလိၤဆူ အမဲရကၤလၢတဲသးတပျံၤဘၣ် ဒီးဘၣ်မနုၤဃိလၢအဝဲတဘၣ်မၤဂ့ၤထီၣ်ဝဲဒၣ်စုကဝဲၤ တ့ထီၣ်ဝဲဒၣ်တ့တ့လဲၣ်နီၤ Hwasong 2, 3, 4, 5 တုၤလၢ 18 လံ. ဒီးတနံၣ်ညါအံၤန့ၣ် အဝဲခးကွၢ်ဝဲဒၣ် missile rocket န့ၣ် 36 ဘျီနီၤ. ဒီးအါကတၢၢ်လီၤမ့ၢ်တဲန့ၣ်မ့ၢ်နီၤ ဆူမဲာ်ညါန့ၣ် ကအါဒံးမူတကိး ဘၣ်မနုၤဃိလၢအဝဲ မၤအါထီၣ်ဝဲကိးမုၢ်နံၤကိးမုၢ်နံၤလီၤမ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး ICBM ဒီး Kim Jong Un အဂ့ၢ်န့ၣ် တပျံၤဝဲဒၣ်အမဲရကၤဘၣ် ဒီးကွၢ်တကပၤဒီး အဝဲမၤဝဲဒၣ်ဒ်သိးလၢကဒီသဒၢအသး ဒ်သိးလၢမုၢ်တနံၤန့ၣ် တၢ်သုအမဲရကၤသုတကၠီၤ ဒ်သိးကၠီၤဝဲဒၣ်အပူၤကွံာ် တၢ်ဒိတၢ်တဲာ်ဒ်သိးပတဲစးဒၣ်ဝူစံမ့ၢ်ဂ့ၤနီၤ ဒီးလၢထံကီၢ်အဂုၤအဂၤလၢအဝဲဒၣ် Africa တနီၤနီၤန့ၣ်မ့ၢ်နီၤ. မၤသးဒ်န့ၣ် ပကလဲၤဆူတၢ်ဂ့ၢ်အမဲာ်ညါတခါ မဲာ်ညါတခါန့ၣ် ယကတဲဝဲဒၣ်ဘၣ်ဃးဒီးလၢပူ Russia အဂ့ၢ်တစဲးဖိ, Russia အဂ့ၢ်န့ၣ် တနံၤညါအံၤ ပကရှဲန့ၢ်လိာ်သးတၢ်ဂ့ၢ်ခိၣ်တီခံထံၣ်လၢ Russia န့ၣ် 2024 န့ၣ် အဝဲဒၣ်ကမၤအါထီၣ်ဝဲဒၣ်အသုး တုၤဝဲဒၣ်လၢ 7000 နီၤ. အသုးန့ၣ် လၢသုးအသီနီၤ တမ့ၢ်လၢသုးပာ်ဖှိၣ်ခဲလၢာ်ဘၣ်နီၤ. ဘၣ်မနုၤအဃိလဲၣ် ဖဲ 2023 တနံၣ်အံၤန့ၣ် အဝဲထၢဝဲဒၣ်သုးန့ၣ် အဆ့ၣ်ဝဲဒၣ်လၢ 2000 န့ၣ် အတၢ်န့ၢ်ဝဲဒၣ်လၢ အတၢ်န့ၢ်ဝဲဒၣ်တဘျုးကလီၢ်ညါနီၤ အါန့ၢ် 2000 2500 ဒံး. အဃိသတးနီၤ အဝဲဆ့ၣ်ကဒီးဝဲဒၣ်လၢဆူမဲာ်ညါန့ၣ် ကမၤအါထီၣ်ဝဲဒၣ်အသုးတုၤလၢ 7000 ဒီးကထၢအါထီၣ်ဝဲဒၣ်သုးမ့ၢ်နီၤ အိၣ်ဒီးတၢ်ရဲၣ်တၢ်ကျဲၤ အန့ၣ်တခါန့ၣ်ဒီး နသ့ၣ်ညါလီၤဒီး Russia န့ၣ် တမ့ၢ်ဒီးထံကီၢ်ဖိဘၣ် ထံကီၢ်ဖးဒိၣ်ညါ အဝဲ strong စ့ၢ်ကီး ဘၣ်ဆၣ်နာ်က့ အဝဲမၤတၢ်တၢ်ဒုးတခါန့ၣ် အဝဲအဘၣ်ဒိဖးထါညါလၢပှၤထံဂုၤကီၢ်ဂၤတနီၤနီၤ အဝဲ sanction မ့ၢ်နီၤ တဆါန့ၢ်အီၤလၢကျိအက့အခီ တၢ်ပီးတၢ်လီလၢပှၤကတ့ထီၣ်ဝဲဒၣ်ကဘီယူၤ တ့ထီၣ်ကါထဲ ပှၤတ့ထီၣ်ကျိမနုၤမတၤသ့ၣ်တဖၣ်န့ၣ် အဝဲ မ့ၢ်တဲန့ၣ် အတၢ်ဘၣ်ဒိဖဲန့ၣ် တထံၣ်ဖးရးညါ ဘၣ်ဆၣ်နာ်က့ဒီးအမူသ့နီၤ အဝဲအိၣ်ကတီၤပာ်သးကနါလံ ကဘၣ်မၤဒ်လဲၣ်ဒ်လဲၣ်န့ၣ် အသကိးအိၣ်ဒၣ်ဝဲလီၤနီၤ. ဘၣ်ဒ်န့ၣ် အဂၤတထံၣ်န့ၣ် အဝဲဒၣ် Putin န့ၣ် ခဲခဲန့ၣ် အဝဲ ပကတဲလဲၣ် ပဒိၣ်မ့ၢ်နီၤ စ့လၢပဒိၣ်အစ့န့ၣ်နီၤ အဝဲသ့ၣ်ကထုးထီၣ်ဝဲဒၣ် အကကွဲၢ်န့ၣ် 12,000 လၢမနုၤအဂီၢ်လဲၣ်နီၤ တဲဝဲဒၣ်ခဲခဲန့ၣ် ဃ့လိာ်ဝဲဒၣ်စ့နီၤ ဃ့လိာ်ဝဲဒၣ်စ့လၢပဒိၣ်ဒုးပဒိၣ်လံမ့ၢ် ဘၣ်ဆၣ်န့ၣ် စ့ပဒိၣ်ဒီးကအိၣ်လၢပဒိၣ်အဘၣ်န့ၣ်မ့ၢ်ဧါ. အဃိနီၤ Putin န့ၣ် ဃ့လိာ်ဝဲဒၣ်ပဒိၣ်အစ့ လၢအကကွဲၢ် 12,000 US dollar န့ၣ် လၢကမၤဂ့ၤထီၣ်ဝဲဒၣ် ပကတဲတ့ၢ်မးလၢအစုကဝဲၤတၢ်ဒီသဒၢလၢကလံၤတခီပၤ ဘၣ်မနုၤအဃိလဲၣ် အကီၢ်န့ၣ် အဝဲဒၣ် တဘျီဘျီ drone လဲၤဧါ မ့ၢ်တဘျီဘျီမနုၤမတၤန့ၣ်ဧါ ကဲထီၣ်သးလၢမူကပိာ်လိၤန့ၣ် အါဖီခိၣ်န့ၣ်နီၤ အဝဲကမၤဂ့ၤထီၣ်ဝဲဒၣ်ဘၣ်ဃးလၢ helicopter ကဘီယူၤ drone မနုၤမတၤ ကသူဝဲဒၣ်အါလၢတၢ်ဘံၣ်တၢ်ဘၢလၢမူကပိာ်လိၤတခီပၤမ့ၢ်နီၤ လၢကလံၤတခီပၤအဂီၢ်န့ၣ်လီၤ. ဒီးတဲဝဲဒၣ်ဘၣ်မနုၤအဃိလဲၣ်ခဲခဲန့ၣ် လၢအပူၤကွံာ်န့ၣ် အဝဲဒၣ်လၢအတမၤတၢ်ဒုးဒီးအံၣ်စရ့လးဘၣ်န့ၣ် အသကိးအိၣ်အါက့မ့ၢ် sorry အတမၤတၢ်ဒုးဒီး Ukraine ဘၣ်န့ၣ် အသကိးအိၣ်အါက့နီၤ. ညီနုၢ်န့ၣ် အပှ့ၤစ့ၢ် အကစၢ်ဒုးတ့ဝဲ တ့ဝဲဘၣ်ဆၣ်နာ်က့ အက့အခီန့ၣ် ဟဲလၢထံကီၢ်ဂၤဒ်သိးပတဲမ့ၢ်နီၤ. ဒီးတၢ်လၢအက့အခီနတ့ နကစၢ်တ့န့ၣ် အက့အခီဟဲဘၣ်ဆၣ်နာ်က့ ခီဖျိလၢပှၤ ban အဖီခိၣ်ဒီး တၢ်အက့အခီတၢ်ကရံၣ်ယၤသ့ၣ်တဖၣ်န့ၣ် တဟဲလၢၤဘၣ်ဒီး တၢ်ကီတၢ်ခဲဒီး အဝဲသ့ၣ်န့ၣ် တပှ့ၤဝဲဒၣ်တၢ်အါလၢကီၢ်ချၢလၢၤဘၣ်အဃိန့ၣ် ကဘၣ်မၤဝဲဒၣ်ကျဲလၢအဂၤတမျိုး လၢကတ့ထီၣ်က့ၤဝဲဒၣ်အကစၢ်နီၢ်ကစၢ်ခဲလၢာ်ခဲဆ့န့ၣ် အတၢ်ကထံၣ်ထါစ့ၢ်ကီးဒီးကလိၣ်ဘၣ်ဝဲဒၣ်စ့ဖးရးစ့ၢ်ကီးန့ၣ်လီၤ. ဒီးလၢအဝဲဒၣ်မၤတၢ်ဒုးဒီး Ukraine 2 နံၣ်ဘျဲၣ်အံၤန့ၣ်ဒီး စ့လၢာ်စ့ၢ်ကီးဝဲဒၣ်ဖးန့ၣ်လီၤ. မ့မ့ၢ်လၢတၢ်ဒုးတၢ်ယၤအက့ၢ်အဂီၤဟီဒုဒီး အလီၤတိၢ်လီၤဆီဒိၣ်ဘၣ် အခးလီၤလီၤအသးခးခးခးအိၣ်ဘှံးခးကဲကဲန့ၣ် ခးကဲကဲန့ၣ်လီၤ တဝံၤတတဲာ်နီတဘျီလၢၤဘၣ်နီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသးဘၣ်ဃးဒီး Russia အဂ့ၢ်ခံထံၣ်န့ၣ်လီၤနီၤ ခဲမုၢ်ဟိဒီးကမၤအါထီၣ်သုး ဒီးအဝဲ ဒ်သိးယတဲမဟါန့ၣ် အဝဲမၤအါထီၣ်သုး ဒီးခီဖျိသးလၢ Finland နုာ်လီၤဝဲဒၣ်လၢ NATO န့ၣ် အဝဲ တၢ်ဘၣ်ဆဲးအသးဆါမး အဃိန့ၣ်ဒီး အဝဲသးဟ့ဝဲဒၣ် NATO န့ၣ် ဒိၣ်န့ၢ်အလီၢ် ဒီးကလဲၤမၤအါထီၣ်ဝဲဒၣ်သုး ကလဲၤဆီလီၤဝဲဒၣ်စုကဝဲၤလၢ Kaliningrad လၢအမ့ၢ်ဝဲဒၣ်ကီၢ်အိၣ်တက့ၢ်ဝဲဒၣ်ဖဲလၢ Europe အပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ကနၣ်လဲၤနၢ်က့ၤဒီး ခဲခဲအံၤန့ၣ် အမဲရကၤန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်အကပၤအါမးနီၤ အမူဒါအါမးနီၤ ခီဖျိသးလၢအဝဲကဲဝဲဒၣ်ဘိလၢဟီၣ်ခိၣ်ချၢဒီးကွၢ်ထွဲဝဲဒၣ်ဟီၣ်ခိၣ်ဒီတဖျၢၣ်ဒီး အဝဲဒၣ် ပကတဲယလဲၣ်နီၤ အဝဲပှၤမ့ၢ်ထိလိာ်သးဖဲန့ၣ်ဒီး အဝဲဘၣ်လဲၤ ပြဲးဝဲဒၣ်ဖဲန့ၣ် ပှၤမ့ၢ်ထိလိာ်သးဖဲန့ၣ်ဒီး မ့ၢ်ဘၣ်လၢပှၤထိဘၣ် best friend ဒီး အဝဲဘၣ်လဲၤထိစၢၤဖဲန့ၣ်မ့ၢ်ဧါ. နက့ၤကွၢ်စ့ၢ်ကီးတၢ်ဒုးဖးဒိၣ်လၢ Ukraine န့ၣ် အမဲရကၤသူစ့တစှၤဘၣ် လၢမၤစၢၤဝဲဒၣ် Ukraine န့ၣ်နီၤ. ဒီးအဂၤတကပၤလၢခဲခဲအံၤဒီး အံၣ်စရ့လးစ့ၢ်ကီး အမဲရကၤန့ၣ်မၤစၢၤ ကဘၣ်မၤစၢၤကဒီးအံၣ်စရ့လးန့ၣ်မ့ၢ်ဧါ. အဃိန့ၣ် စ့လၢာ်ဝဲဒၣ်အကပၤအါမး အဃိန့ၣ် Biden အဝဲပၢတၢ်ကၠိန့ၣ် ဘၣ်ကဒီးလၢ တၢ်ဒုးတၢ်ယၤအိၣ်န့ၣ် တမၤဝဲတသ့ဘၣ်. အဃိန့ၣ်ဒီး တၢ်စုထံး Republican အဖုနာ်က့န့ၣ် စုထံးဝဲဒၣ် Biden န့ၣ် နၤမးနီၤ သူစ့န့ၣ် အါတလၢလံ. ယဆိကမိၣ်သးလၢမ့ၢ်ဘၣ်နဖှဲးယဖှဲးဆၢကတီၢ်လၢယပၢတၢ်ဆၢကတီၢ်တၢ်ဒုးမ့ၢ်ဘၣ်ဖုးက့ၤ 2030 10 ဒ်မ့ၢ်ဘၣ်မၤစၢၤလဲၤလဲၤဒီး တၢ်စုထံးဒီးကဘၣ်လီၤဝဲဒၣ်လၢ Biden အခိၣ်သၣ်ဃံလီၤနီၤ. ဒီးတကးဒံးဘၣ်လၢ Taiwan ကဒီးမ့ၢ်ဧါ အမဲရကၤဆါစုကဝဲၤက့ၤ ဒီးအမဲရကၤ donate က့ၤမ့ၢ်ဧါ. အဃိသတးန့ၣ် အမဲရကၤမူဒါအါမးခဲဒီး ဘၣ်ယိၣ်လၢယံာ်ယံာ်န့ၣ် အမဲရကၤဂံၢ်ကစၢ်လီၤ ဒုၣ်ဒါကွၢ်ကၠူၣ်အီၤကယီကယီ ဒီးပှၤလၢအဆှါန့ၣ်မ့ၢ်ဝဲဒၣ်တရူးမ့ၢ်နီၤ. အဝဲန့ၣ်တခါလၢပဘၣ်ပာ်သူၣ်ပာ်သးတမူတကိးတနံၤဒီးတနံၤ တၢ်ကစီၣ်လၢပနၢ်ဟူဘၣ်တနံၣ်တနံၣ်န့ၣ်နီၤ အဝဲဒၣ်အိၣ်ထဲတၢ်ဒုးတၢ်ယၤလီၤ. ဒီးခဲခဲန့ၣ် ခီဖျိသးလၢတၢ်ဒုးတၢ်ယၤလၢအံၣ်စရ့လးဒီး Palestine န့ၣ်နီၤ တဘၣ်ဝဲဒၣ်ထဲအံၣ်စရ့လး Palestine လၢၤဘၣ်ဒီး ခဲခဲန့ၣ် ဘၣ်ဒိဃုာ်စ့ၢ်ကီးဒၣ်ဝဲဒၣ်ဒီးစံးဘှါယ့ၢ် ဘၣ်မနုၤအဃိလဲၣ်တမူတကိး တၢ်လၢတၢ်ဒုးအိၣ်အလီၢ်န့ၣ် တၢ်ဖှီၣ်အိၣ်ဖဲန့ၣ်လီၤနီၤ. အဝဲဒၣ်နစံးဘှါယ့ၢ်လဲၤတသ့လၢၤ နတၢ်ဖံးတၢ်မၤလဲၤတသ့လၢၤဘၣ်အလီၢ်န့ၣ် ကဘၣ်ဒိ ဒီးတၢ်ပှ့ၤကထီၣ် ဒီးသိန့ၣ်အပှ့ၤကထီၣ် ဘၣ် ဘၣ်မနုၤဃိလဲၣ် ပီၣ်လဲၣ်ဂီၤတၢ်လ့ၣ်လိၤကျဲန့ၣ် လၢ Europe ဆူ Asia န့ၣ် မ့ၢ်ဝဲဒၣ်စုဘီယ့ကျဲတဘိလၢ အဝဲဒၣ်အညီကတၢၢ်လၢစံၣ်ဝ့ၤဝီၤဝဲဒၣ် logic သ့ၣ်တဖၣ်န့ၣ်မ့ၢ်နီၤ. ဒီးခီဖျိသးလၢခဲခဲန့ၣ် Yemen လၢအမ့ၢ်ဝဲဒၣ် ခဲခဲယက့ၤကဒါလၢအံၣ်စရ့လးတၢ်ဒုးစဲးဖိနီၤ, ယက့ၤဒၣ်လၢအံၣ်စရ့လးတၢ်ဒုးစဲးဖိ, ခီဖျိသးလၢအဝဲဒၣ် Yemen Houthi တဖုန့ၣ် လၢအဝဲဒၣ် ဟူးဂဲၤဒီး block တံၢ်ဝဲဒၣ်ကျဲ သ့ဝဲဒၣ်ကဘီထံလ့ၣ်လိၤဝဲဒၣ်ဖဲ ပီၣ်လဲၣ်ဂီၤ တၢ်ကဆူးခါန့ၣ်န့ၣ် အဝဲ control ဝဲဒၣ်နီၤ, ခီပညီ အဲၣ်ဒိးမၤပျံၤမၤဖုးဒၣ်ဒီး မၤဝဲဒၣ်ဒ်န့ၣ်အဖီခိၣ်န့ၣ် တၢ်အိၣ်သးတဂ့ၤဘၣ်ဒီး company ခဲခဲန့ၣ် company ဖးဒိၣ်လၢယဲၢ်ဖျၢၣ်ဃုဖျၢၣ်လၢအဆှၢလဲၤဆှၢက့ၤဒၣ်လၢအံၣ်စရ့လးဧါ လၢ Europe ဟဲလၢ Asia သ့ၣ်တဖၣ်န့ၣ် ပတုာ်ဝဲဒၣ်လၢ တစဲးဆှၢလၢတၢ်ဖိတၢ်လံၤလၢၤဘၣ်. အဃိသတးန့ၣ်ဒီး တၢ်ဖိတၢ်လံၤတမံၤလၢ်လၢ် မ့ၢ်သိဧါ မ့ၢ်တၢ်အီၣ်ကယဲၢ်မ့ၢ်လၢ ပှၤတီညီနုၢ်ဝဲသ့ၣ်တဖၣ်လၢဟီၣ်ခိၣ်ဒီတဖျၢၣ် ပှၤမၤဝဲဒၣ်တၢ်ကူၣ်လဲၤမၤကၤန့ၣ်နီၤ, အဝဲဒၣ် company လွံၢ်ဖျၢၣ်ယဲၢ်ဖျၢၣ်ဖးဒိၣ်န့ၣ် အိၣ်ကတၢၢ်အသးလၢ ဆှၢတသ့လၢၤဘၣ်. ဆှၢတဘူၣ်လီၤ နမ့ၢ်လဲၤလၢန့ၣ်န့ၣ် Yemen Houthi တဖုန့ၣ် ကခးနၤလီၤ. အဃိန့ၣ် ကကဲတၢ်ကလီလီၤ ကသ့န့ၢ်ချံဒီဘ့ၣ်ဒီဘ့ၣ်လီၤ ကဘီဖးဒိၣ် တီ container ဖဲညါဖျၢၣ်လၢကယၤလၢကထိ ကကဲတၢ်ကလီလီလီၤ. အဃိန့ၣ် အဝဲသ့ၣ်ပတုာ်အသး မ့ၢ်တပတုာ်ဘၣ်န့ၣ် မ့ၢ်အဲၣ်ဒိးဆဲးလဲၤန့ၣ် ကဘၣ်လဲၤပာ်တရံးဝဲဒၣ်ကျဲလူ Africa တခီပၤန့ၣ် တံာ်တာ်ထီၣ်အသီ 10 နီၤ. မ့ၢ်တံာ်တာ်ထီၣ်အသီ 10 လီၤန့ၣ် တၢ်ကပှ့ၤကဒိၣ်ထီၣ်. အဃိန့ၣ် ပှၤပှ့ၤတၢ်ကျါန့ၣ် ပှ့ၤတန့ၢ်လၢၤ ပှၤဆါတၢ်ကျါန့ၣ် ဒွးတဘၣ်လၢၤဘၣ်. အဖီခိၣ်န့ၣ်နီၤ တလီၤဆီလၢၤဘၣ် တဆှၢလၢၤဘၣ် အဝဲသ့ၣ်ပတုာ်ဝဲဒၣ်ခရးနီၤ. အဃိန့ၣ် လၢတၢ်ဂ့ၢ်ကဲကဲန့ၣ်အဃိန့ၣ်နီၤ လၢတၢ်ဂ့ၢ်ကဲကဲန့ၣ်အဃိန့ၣ် အဝဲ ပီၣ်လဲၣ်ဂီၤအတၢ်ကီတၢ်ခဲန့ၣ် လၢအမ့ၢ်ဝဲဒၣ်အမဲရကၤန့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ်သုးတဖုနီၤ, အဝဲဒၣ်သုးတဖုလၢအမ့ၢ်ဝဲဒၣ်ကီၢ်အဘ့ၣ် 10 လၢယတဲမး အမ့ၢ် Netherlands, Norway, Italy, Spain, America, England တၢ်သ့ၣ်တဖၣ်န့ၣ်မ့ၢ်နီၤ. ပၢ်တဘျုးဘ့ၣ်ညါအဖီခိၣ်န့ၣ် အဝဲဒုးအိၣ်ထီၣ်ဝဲဒၣ် ပကတဲလဲၣ် အသုးတဖုန့ၣ် အကိးဝဲဒၣ်အမံၤလၢ ယကွဲးနီၣ်တၢ်တခါ ယလံာ်လီၤမၢ်တဘ့ၣ်ဒီး လံာ်ဘ့ၣ်လၢအိၣ်လီၤ. အီၤလဲၣ် အကိးဝဲဒၣ်လၢ US led operation အဝဲဒၣ် Prosperity Guardian နီၤ. အဝဲန့ၣ်သုးတဖုန့ၣ် လၢကီၢ်ဘ့ၣ် 10 ကပာ်ဖှိၣ်သး ကလဲၤလီၤဒီး မနုၤမတၤမ့ၢ်ဧါ. ဘၣ်မနုၤအဃိလဲၣ် ဖဲန့ၣ်န့ၣ်ဟီဒုး အမဲရကၤကဘီထံတီဝဲဒၣ် ကဘီယူၤ helicopter တရၢန့ၣ် အိၣ်ပာ်ဝဲဒၣ်ဖဲန့ၣ်လံ. ဒီးအဝဲကဆှၢဃီၤဒီးသုး ကဆှၢဃီၤဝဲဒၣ်ဒီး ချံကဘီခးတၢ်တရၢန့ၣ်မ့ၢ်နီၤ, ဒီးအုၣ်ဂၤသ့ၣ်တဖၣ်လၢကလဲၤကွၢ်ဝဲဒၣ်တၢ်ဘံၣ်တၢ်ဘၢလၢပီၣ်လဲၣ်သူ, မ့ၢ်တမၤကဲန့ၣ်ဘၣ်န့ၣ် logic တရၢန့ၣ် လဲၤတဘူၣ်လၢၤဘၣ်နီၤ. အဝဲဒၣ် logic တရၢန့ၣ် လဲၤဝဲတဘူၣ်လၢၤဘၣ်အဃိသတးန့ၣ်နီၤ, အဝဲန့ၣ် ကဘၣ်ဒိဖးအါညါ, ကဘၣ်ဒိလၢစံးဘှီယံၤသ့ၣ်တဖၣ်န့ၣ် ဖးအါညါ. အဃိန့ၣ် တရူးနာ်က့တအဲၣ်ဒိးက့ဘၣ် တၢ်ကဲန့ၣ်အဖီခိၣ်န့ၣ်မ့ၢ်နီၤ, တရူးနာ်က့စံးဘှီယံၤကဘၣ်ဒိလီၤအဃိသတးန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် အမဲရကၤဟူးဂဲၤဝဲဒၣ်အသးပှၢ်ကတၢၢ်ဒီး ကီၢ်လၢအဝဲအဘ့ၣ် 10 လၢပာ်ဖှိၣ်သးခဲန့ၣ် စးထီၣ်ဟူးဂဲၤဝဲဒၣ်လံလၢပကိးဝဲဒၣ်မ့ၢ်ကအု ယကိးပၠးန့ၢ်လိာ်သးတခါန့ၣ်မ့ၢ်နီၤ, ကိးဝဲဒၣ်လၢ US led operation Prosperity Guardian လၢပီၣ်လဲၣ်ဂီၤတကပၤန့ၣ် ကဘၣ်မၤဝဲဒၣ်မူနီၢ်န့ၣ်လီၤ. အဃိန့ၣ် ဒ်သိးတဲန့ၣ်နီၤ အမဲရကၤမူဒါအါမးနီၤ, တၢ်မနုၤတၢ်မနုၤန့ၣ် ကဘၣ်ဟူးထီၣ်လၢတၢ်မဲာ်ညါမဲာ်ညါ, ကဘၣ်ကရၢကရိထီၣ်က့ၤအဖိအလံၤအပျဲၢ်ဘီၣ် ထံဖိကီၢ်ဖိ ထံကီၢ်ဖိ သိၣ်မှံၤသ့ၣ်တဖၣ်န့ၣ်မ့ၢ်နီၤ. ဒီးပထံၣ်ဘၣ်လၢအမၤဝဲဒၣ်ဂ့ၤကတၢၢ် ဘၣ်ဆၣ်သနာ်က့ဒီးတမူတကိး အဝဲဒၣ် ခီဖျိသးလၢ တၢ်ကစီၣ်ဟဲလီၤဝဲဒၣ်တဘျီဃီလၢအမဲရကၤဟူးဂဲၤဝဲဒၣ်ဒ်အံၤ, ကီၢ်အဘ့ၣ် 10 လၢဒုးအိၣ်ထီၣ်ဝဲဒၣ်သုးတဖုလၢကလဲၤဟံးဝဲဒၣ်တၢ်ဘံၣ်တၢ်ဘၢ security လၢပီၣ်လဲၣ်ဂီၤတခါန့ၣ်အဖီခိၣ်န့ၣ် အဝဲဒၣ် Yemen နီၤ, ကီၢ် Yemen လၢအမ့ၢ်ဝဲဒၣ် Houthi တဖုလၢ အဝဲဒၣ်ဂုာ်ကျဲးစၢးမၤသဘံၣ်သဘုၣ်ဒၣ်မၤဘူးဘှးဒၣ်ဖဲပီၣ်လဲၣ်ဂီၤန့ၣ်နီၤ, တဟ့ၣ်အရှုံးဘၣ်နီၤ, တဲဝဲဒၣ်ကလဲၣ်နီၤ, တဲဝဲဒၣ်လၢ ကယဲၢ်မ့ၢ်ချံ ကယဲၢ်မ့ၢ်ချံကဘီမနုၤမတၤ ဟဲဝဲဒၣ်ဖဲပီၣ်လဲၣ်ဂီၤန့ၣ် သးကခးလီၤဘျဲးကိးဘ့ၣ်ဒဲးလီၤနီၤ. တဘျီညါအံၤန့ၣ် တၢ်တခးဝဲဒၣ်ထဲလၢ အဝဲဒၣ် logic ပှၤချံတီလဲၤတီက့ၤတၢ်တရၢန့ၣ်လၢၤဘၣ်နီၤ, ချံဝံစိာ်တီဆှၢတရၢန့ၣ်ဘၣ်. အမဲရကၤ US အဲၣ်ဒိးသးကခးခဲလၢာ်လီၤ. အမဲရကၤ US အဲၣ်ဒိးသးကခးခဲလၢာ်လီၤနီၤ. ကီၢ်အဘ့ၣ် 10 လၢအပာ်ဖှိၣ်အသးဒီး ကဟဲဝဲဒၣ်ဖဲပီၣ်လဲၣ်ဂီၤန့ၣ် သးကခးဝဲဒၣ်လီၤပှီၤခဲလၢာ်လီၤနီၤ. သးဝဲနာ်က့ သးအိၣ်ကတီၤသးသး တုၤလၢအကကွဲၢ်တဝဲဒၣ်နီၤ. ဘၣ်မနုၤဃိလၢအိၣ်ဒီးအဖွဲ့အစည်းနီၤ, အဝဲဒၣ် Houthi န့ၣ် အအိၣ်ဝဲဒၣ်ဒီးအဖွဲ့အစည်း ဒီးပှၤလီၢ်ခံန့ၣ်မ့ၢ်ဝဲဒၣ် Iran အဖီခိၣ်န့ၣ်ဒီး တၢ်တပျံၤဘၣ်မ့ၢ်နီၤ, သးကမၤမူနီၢ်လီၤဝဲဒၣ် သးကမၤဝဲဒၣ်. အဃိန့ၣ် ကခးလၢာ်ကၠီလီၤ. နာ်က့ဒီပုၢ်ဝဲၢ် အဝဲနမ့ၢ်က့ၤဆိကမိၣ်က့ၤ တၢ်လၢကဘီယူၤ sorry တၢ်လၢအမဲရကၤကဘီထံတီဝဲဒၣ် ကဘီယူၤတီ helicopter ရၢန့ၣ် ကဘီပူၤန့ၣ် သုးအိၣ်ဝဲဒၣ်ထဲ 5000 ဒီး 6000 လီၤ. တီဝဲဒၣ်ဒီးကဘီယူၤ တီဝဲဒၣ် helicopter ဒီးအဝဲသ့ၣ်အဝဲ အလိၤန့ၣ် ကဘီအပူၤန့ၣ် အစုကဝဲၤလၢအကဒီသဒၢအသး အစုကဝဲၤလၢအကဒီသဒၢသး လၢပကတဲမး ကျိဖးဒိၣ်သ့ၣ်တအိၣ်မူးမူးနီၢ်နီၢ်လၢလၢပှဲၤပှဲၤဘၣ်. ဒီးချံကဘီတခါန့ၣ် အဝဲမ့ၢ်လဲၤဝဲတဘ့ၣ်န့ၣ် နကထံၣ်ဝဲဒၣ်လၢအကပၤန့ၣ် ပတဲတ့ၢ်မးဒ်သိးလၢ bodyguard ဖိစၢ်မ့ၢ်နီၤ အကိးဝဲဒၣ် ချံမနုၤတခါန့ၣ် လၢယသးပ့ၤနီၣ်မံၤတစဲး အဝဲ သုးကဘီထံ အလဲၤလၢတၢ်ကပၤဂၤတၢ်ကျါန့ၣ်မ့ၢ် အဝဲန့ၣ်အိၣ်ဝဲဒၣ်ဒီး missile နီၤ အိၣ်ဝဲဒၣ်ဒီး တၢ်လၢတၢ်ပှဲၤလီၤ. အဝဲသ့ၣ်အီၤဒုး အဒိပှၤမ့ၢ်ခးဝဲဒၣ်ကဘီထံလၢအတီကဘီယူၤတဘ့ၣ်န့ၣ်န့ၣ် USS ကဘီထံတခါန့ၣ် အဝဲကဘီလၢကပာ်ဂာ်သးတပၤခံဘ့ၣ်သၢဘ့ၣ်ဒီးမဲာ်ညါဒ်န့ၣ် ကဘၣ်ခးစၢၤ ကဘၣ်ဒီသဒၢစၢၤမ့ၢ်နီၤ. အဝဲန့ၣ်န့ၣ်ဒီး ပတဲလၢကဲထီၣ်သးတသ့ဘၣ်ဒီး ပတဲတဘူၣ်ဘၣ်. ဒီးတၢ်လၢ Houthi လၢအအိၣ်ဝဲဒၣ်လၢ တမ့ၢ်ပူတ့ဘၣ်နီၤ သုကနၣ်မ့ၢ်ထဲ အဝဲဒၣ်ပှၤဖီၣ်တၢ်စုကဝဲၤလၢပကိးဝဲဒၣ် အါရးတဖုလၢအိၣ်ဝဲဒၣ်လၢ Yemen လၢအမ့ၢ်ဝဲဒၣ် Houthi တဖုန့ၣ်န့ၣ် အဝဲဒၣ် ကြေညာ လီၤဝဲဒၣ်လံသးကမၤမူနီၤ. ဒီးအတဲ ဒ်သိးအတဲဝဲကိးဘျီဒဲးန့ၣ် အတမၤဘၣ်တအိၣ်ဘၣ် အမၤဝဲကစီဒီ, အကမၤဝဲ တၢ်မၤမ့ၢ်အနၢၤတနၢၤဟီ ပတသ့ၣ်ညါဘၣ် မ့ၢ်အကမၤန့ၣ်လီၤတံၢ်လံ. အတဲဝဲဒၣ်လၢချံတဘ့ၣ်လၢ်လၢ်လၢမ့ၢ်ဟဲဖဲန့ၣ် ကဘီတဘ့ၣ်လၢ်လၢ်မ့ၢ်ဟဲဖဲန့ၣ် ကမၤဝဲဒီးမၤတပှၢ်ကတၢၢ် သ့ဝဲဒၣ်ပှၤကဘီန့ၣ်တဘျုးဘ့ၣ်လံ. ဒီးအံၤဒ်နာ်က့တဲဝဲဒၣ်သးက ကီၢ်ဘ့ၣ်တဆံပာ်ဖှိၣ်သးကဟဲဆှၢဃီၤသုး ဟဲဆှၢကဘီန့ၣ် သးကမၤတဝဲဒၣ်ဒ်သိးပတဲမ့ၢ်နီၤ ကမၤဒုးကမၤဝဲ တၢ်မၤလၢအဝဲ မၤဝဲနၢၤတနၢၤ ပတသ့ၣ်ညါဘၣ်နီၤ. အတခါဒီး ပဘၣ်အိၣ်ခိးကနၣ်တထံၣ်ဒီး တုၤလၢဆၢကတီၢ်ဘၣ်မ့ၢ်ဧါ ခဲကဲဒီး အဝဲသ့ၣ်ကရၢကရိသးဒီးဟူးဂဲၤဘၣ်ဖုးလၢန့ၣ်တဒူၣ်နာ်က့ အဝဲဒၣ်လၢ Houthi တဖုနာ်က့ အိၣ်ကတဲာ်ကတီၤသးသုးဘၣ်ညါတစှၤတၢ်ဘၣ်နီၤ စုကဝဲၤနာ်က့ဒီဒူၣ် နမ့ၢ်က့ၤကွၢ်လၢတၢ်ကစီၣ်လၢအဝဲသ့ၣ်ပာ်ဖျါတၢ်ဂီၤမူန့ၣ်မ့ၢ်နီၤ. အန့ၣ်တခါလၢပတဲဘၣ်န့ၣ်လိာ်သးလၢတၢ်သဘံၣ်သဘုၣ်လၢပီၣ်လဲၣ်ဂီၤတခွံၣ်တခီၣ်န့ၣ်မ့ၢ်နီၤ တဘီၣ်ဘၣ်နီၤ လၢန့ၣ်အဝဲ ပက့ၤကနၣ်လၢ Russia Ukraine တၢ်ဒုးလၢညါန့ၣ် မၤပီၣ်လဲၣ်သူ ခဲကဲဝဲလၢ အံၣ်စရ့လးဒီး Russia မၤတၢ်ပီၣ်လဲၣ်ဂီၤ အဃိသတးန့ၣ်ဒီး အဝဲတၢ်လီၢ်အတီၤအါမးလၢတၢ်သဘံၣ်သဘုၣ်အိၣ်ဒီး ဘၣ်ဒိဝဲဒၣ် ဟီၣ်ခိၣ်ဒီတဖျၢၣ်လီၤ တမ့ၢ်ဝဲဒၣ်ထဲ အဝဲဒၣ်အဝဲသ့ၣ်တၢ်လီၢ်ဘၣ်နီၤ တၢ်ပှ့ၤတၢ်ကလံၤသိမနုၤမတၤပှ့ၤထီၣ်လီၤဒ်န့ၣ် ကဘၣ်ဃးဝဲဒၣ်ခဲလၢာ်လီၤမ့ၢ်နီၤ. အန့ၣ်တခါ ဘၣ်မနုၤအဃိလဲၣ် ဒ်သိးယတဲန့ၣ် တၢ်အဝဲမ့ၢ်ဝဲဒၣ်ကျဲတဘိလၢဟဲဝဲဒၣ်ဆူ Europe လဲၤဝဲဒၣ်ဆူ Asia မ့ၢ်နီၤ စံးဝဲယအကျဲအိၣ်ဝဲဒၣ်ဖဲန့ၣ်မ့ၢ်နီၤ. အန့ၣ်တခါ ဝဲန့ၣ် ပကလဲၤတဲဘၣ်လိာ်သးတစဲးဖိလၢအံၣ်စရ့လးဒီး Palestine အတၢ်ဒုးတစဲးတမှဲး update သးန့ၣ်လီၤ. ဒုးလိာ်သးဆူၣ်မး ဒုးလိာ်သးကိးမုၢ်နံၤ ဒီးတၢ်ဒုးန့ၣ်တဝံၤဒံးဘၣ်နီၤ တၢ်ဒုးန့ၣ်အ 70 ဒီးအဝဲ ပှၤသံန့ၣ် တနံၤညါအံၤ ဖဲမဟါကၢန့ၣ် ယတဲပှၤသံန့ၣ် 18000 2000 ဖဲမး ခဲခဲန့ၣ် တနံၤညါအံၤန့ၣ် surpass ဝဲဒၣ် 2000 လံနီၤ အဝဲဒၣ်လဲၤတလၢဝဲဒၣ်နီၣ်ဂံၢ် 2000 လံန့ၣ်လီၤ. 2000 plus မ့ၢ်အ plus အါတဲဝဲ 1000 အဘျဲၣ်လံမ့ၢ်နီၤ ဒီးခးဒီယုၢ်ဒီးခးဒီးမုၢ်နၤနၤဒီးမုၢ်ဆါဆါ ဒီးအံၣ်စရ့လးန့ၣ် ဖဲမဟါတနံၤန့ၣ် အတဲဝဲဒၣ်လၢ တၢ်ဒုးလၢအခီၣ်ထံးန့ၣ် စးထီၣ်သးလၢ Gaza City တၢ်လၢ Gaza City န့ၣ် ကအိၣ်ဝဲဒၣ်လၢကလံၤစိးနီၤ ဒီးမၢဝဲဒၣ်ထံဖိကီၢ်ဖိက့ၤစံၣ်ဆူဝဲကလံၤထံး ဒီး Gaza City အပူၤန့ၣ် ပှၤအိၣ်ဝဲဒၣ်ခံကကွဲၢ် ဒီးပှၤစံၣ်လီၤဝဲဒၣ်ဆူကလံၤထံးန့ၣ် ဖးရးလံ ဒီးခဲခဲန့ၣ် ပှၤသံဒ်န့ၣ် ဖးရးဒံး ဒီး ပနၢ်ဟူဘၣ်ဝဲလၢအဝဲ Gaza City ဒီးအဝဲဒၣ်ဒဲကဝီၤတခွံၣ်တခီၣ်ဖဲန့ၣ်နီၤ တၢ်ဒုးဆူၣ်မး အဖီခိၣ်န့ၣ် ပှၤသံလၢကယၤကယၤကိးမုၢ်နံၤလီၤ. ဒီးပကတဲလၢအဝဲ ဖဲ UN တၢ်အိၣ်ဖှိၣ်မဟါဃ့ဝဲဒၣ်လၢတၢ်ကပတုာ်တၢ်ခးန့ၣ်မ့ၢ်နီၤ ဒီးတနံၤညါအံၤန့ၣ် ပနၢ်ဟူဝဲဒၣ်တၢ်ကစီၣ်ပာ်ဖျါအသးလၢ လၢအံၣ်စရ့လးတခီပၤနီၤ အံၣ်စရ့လးဃ့ဝဲဒၣ် လၢအပူၤကွံာ်န့ၣ် အဝဲဒၣ် Hamas ဃ့ဝဲဒၣ်တၢ်ပတုာ်တၢ်ခးစှၤသီနီၤ အခီၣ်ထံးခါအဝဲအၢၣ်လီၤသးပှဲၤသီလဲၣ် မ့ၢ်ခံသီမ့ၢ်သၢသီလဲၣ် ယတဲလၢမဟါတလါယသးပ့ၤနီၣ်လံ ဘျီဒီးပတုာ်ကီးဝဲန့ၢ်ကီးနွံသီ ဒီးတဘျီညါအံၤန့ၣ် အံၣ်စရ့လးဃ့ခိၣ်ခံဝဲဒၣ် Hamas လၢ ပတုာ်တၢ်ခးနွံသီ ဘၣ်မနုၤအဃိလၢအံၣ်စရ့လးဘၣ်ဃ့လီၤ အံၣ်စရ့လးန့ၣ် စတြီရၣ်ဆူၣ်ရၣ်နီၤ အဆူၣ်ရၣ်တစီၤဘၣ်အဃိန့ၣ်ဒီး မၤလဲၤမၤက့ၤဒီးအဝဲ ဃ့ခိၣ်ခံက့ၤဒီးလၢ Hamas လၢကဘၣ်ပတုာ်ဒီးတၢ်ခးန့ၣ် အဝဲဒၣ်နွံသီ ဘၣ်မနုၤအဃိလဲၣ် တဲဝဲဒၣ်ဒ်သိးလၢအဝဲလီၤကီဝဲဒၣ်လၢပှၤလၢ hostage နီၤ ပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် Hamas ကပျဲလီၤကွံာ်ဝဲဒၣ်အဂီၢ်န့ၣ်လီၤ. Hamas နာ်က့ဆှါက့ၤနီၤ အဝဲအံၣ်စရ့လးတဲဝဲဒၣ်လၢပတုာ်တၢ်ခးနွံသီ ပျဲလီၤကွံာ်ဝဲဒၣ်ပှၤလၢနဖီၣ်န့ၢ်အီၤအိၣ်တ့ၢ်သ့ၣ်တဖၣ်န့ၣ် ဒီးဖဲန့ၣ် Hamas က့ၤတဲဆၢဝဲဒၣ်ဝဲလဲၣ် တဲဝဲဒၣ်လၢ နပတုာ်တၢ်ခးနွံသီန့ၣ်ဒုးအဂ့ၤလံ ဘၣ်ဆၣ်သနာ်က့ အဝဲတၢ်ဆှၢက့ၤပှၤ hostage အိၣ်တ့ၢ်တရၢန့ၣ်ဒုး တဆှၢက့ၤန့ၢ်နၤဘၣ် တဲဝဲဒၣ်လၢကဲကဲန့ၣ် မ့မ့ၢ်ဒ်န့ၣ် အံၣ်စရ့လးနာ်က့ တမ့ၢ်လၢကပတုာ်ဘၣ် ကခးလီၤ ကဆဲးခးလီၤမ့ၢ်နီၤ ဘၣ်မနုၤလၢအဝဲအဲၣ်ဒိးပတုာ်ဝဲဒၣ်လၢပှၤကပျဲလီၤ ဒ်ဝဲဒၣ်လၢပှၤကပျဲလီၤက့ၤဝဲဒၣ် ပှၤဖီၣ်တရၢန့ၣ် နာ်က့လၢနဒူၣ်အီၤတဲဝဲဒၣ် ပတုာ်တၢ်ခးဒုးပတုာ် မ့ၢ်အဲၣ်ဒိးပတုာ်ပတုာ်သ့ နာ်က့မ့ၢ်တၢ်ပျဲလီၤက့ၤဝဲဒၣ်ပှၤအိၣ်ဖီၣ်တရၢန့ၣ် သးတပျဲလီၤလၢၤဘၣ် ဒီးလၢတၢ်ဂ့ၢ်ကဲန့ၣ် ဃိဆိသးလၢတၢ်ပတုာ်တၢ်ခးနွံသီန့ၣ် တကဲထီၣ်လၢၤဘၣ် အံၣ်စရ့လးတၢ်လိၣ်ဘၣ်ကဲန့ၣ်အဃိ တန့ၢ်ဘၣ်ဘၣ်မ့ၢ်နီၤ မ့မ့ၢ်လၢပှၤထံဖိကီၢ်ဖိ တၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒုး ဒ်သိးသုထံၣ်အသိးလီၤ ပတတဲလၢအဂ့ၢ်အကျိၤလၢၤဘၣ်နီၤ တၢ်သံတၢ်ဆါနာ်က့ဒီး မ့ၢ်ဘၣ် နမ့ၢ်က့ၤထိၣ်သတြီၤက့ၤလၢတၢ်ဒုးအခီၣ်ထံးခံနွံသၢနွံန့ၣ် တၢ်မၤစၢၤတမံၤမးတလဲၤဘၣ် နာ်က့တဘျီညါဒီးတၢ်မၤစၢၤဒုးကါဒီးလၢဝဲနုာ်ညါ ထရဖးထီ ထရဖးဒိၣ်န့ၣ် ဝဲနုာ်ညါလၢအခိၣ်လၢအကယၤကယၤန့ၣ်ဒီး ကိညါထီၣ်က့ၤ နာ်က့ဒီးတၢ်ဒုးဒုးဒီး အဝဲယီသးလၢ သုးဒီး Hamas သ့ၣ်တဖၣ်န့ၣ်ဒီး ပှၤမ့ၢ်ခးဒီးသံဝဲဒၣ်လၢထံဖိကီၢ်ဖိလၢ အတဘၣ်ထွဲဘၣ်ဃးဒီးထံရူၢ်ကီၢ်သဲးတၢ်ဟူးတၢ်ဂဲၤတၢ်ဒုးတၢ်ယၤဝဲဒၣ်ကအိၣ်ဝဲဒၣ်မ့ၢ်နီၤ ဒီးလၢအဝဲ ခဲခဲန့ၣ် အံၣ်စရ့လးအဝဲလဲၤဒုးဒၣ်လၢ Gaza အပူၤ ဒီးတၢ်လီၢ်လၢအဝဲသ့ၣ်လဲၤဝဲနုာ်န့ၣ် လဲၤပကတဲကလဲၣ် လဲၤဒုးဒၣ်သ့ၣ်တဖၣ်အလီၢ်န့ၣ်မ့ၢ်နီၤ ထံၣ်န့ၢ်ဝဲဒၣ်တၢ်အသီအသီအသီ လၢအမ့ၢ်ဝဲဒၣ်တၢ်ပူၤန့ၣ် အ design အိၣ်မျိုးမျိုးနီၤ မုၢ်ကီးမဟါန့ၣ် ပတဲတမံၤလၢတၢ်ပူၤဖးဒိၣ် နီၢ်ကါတြီၢ်ခဲခဲန့ၣ် ပၠးထီၣ်ဒီးတၢ်ပူၤလၢအသီအိၣ်ဝဲဒၣ်ဒီးဃီသွါသွါနီၤ အတၢ်ဒုးလၢအဝဲသ့ၣ် sorry အတၢ်ပူၤလၢ tunnel လၢအဝဲသ့ၣ် Hamas တ့ဝဲန့ၣ်မ့ၢ်နီၤ အိၣ်ညါအမျိုးမျိုးနီၤ, အိၣ်ဒီးထံၣ်န့ၢ်ဝဲဒၣ်လၢတၢ်အသီသီကွံာ်လီၤအဃိန့ၣ် ကသးအံၣ်စရ့လးကဘၣ်တကုာ်ဝဲဒၣ်တဘျုးလါဒံးနီၤ, တၢ်ကီၢ်ခိၣ်နီၢ်ကစၢ်တဲဝဲဒၣ်တၢ်ဒုးဒုးကဒုးလီၤ ဒီးနာ်ဝဲဒၣ်လၢကနၢၤတၢ်ဒုးလီၤ. ဒီးတဲဝဲဒၣ်စ့ၢ်ကီးတၢ်ဒုးန့ၣ် ဒီးတဲနီၢ်ဆါဝဲဒၣ်လၢတၢ်ဒုးန့ၣ် ဘၣ်သ့ၣ်သ့ၣ်ကယံာ်ဝဲဒၣ်လၢအနံၣ်န့ၣ်လီၤ. ဒီးခဲခဲအံၤဒုးအိၣ်ဝဲဒၣ်တလါ ခံလါဘျဲၣ်တစဲးဖိမ့ၢ်နီၤ, ခံလါဘျဲၣ်တစဲးဖိအဃိန့ၣ်ဒီး မ့ၢ်တဲဒီးအိၣ်က့ၤလၢခွံလါဘျဲၣ်ဒီးကပှဲၤတနံၣ်လီၤအဃိန့ၣ်နီၤ, ကစၢ်တဲဝဲဒၣ်လၢဘၣ်သ့ၣ်သ့ၣ်ကယံာ်ဝဲဒၣ်အနံၣ်န့ၣ်လီၤ. အဃိဒီးတၢ်ဒုးတဘျီညါဒီးကမ့ၢ်ဝဲဒၣ်တၢ်ဒုးလၢ အဝဲဒၣ်အံၣ်စရ့လးဒီး Hamas ဒုးလိာ်သးအသီတဘျီလၢဆူၣ်မးဒီးယံာ်မးန့ၣ်လီၤနီၤ. ဒီးအံၣ်စရ့လးဒုးဒီးတၢ်မၤစၢၤဒုးဟဲ တၢ်မၤစၢၤဟဲ သူဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အမဲရကၤမၤစၢၤအိၣ် အဝဲဒၣ်ပှၤအိၣ်လၢအလီၢ်ခံအိၣ်စ့ၢ်ကီးဒီး အဝဲသ့ၣ်အီၤဒုးသုး commando သ့ၣ်တဖၣ်သးဆူၣ်လၢဒုးတၢ်မ့ၢ်နီၤ. အဃိဒီးခဲခဲအံၤန့ၣ် နမ့ၢ်က့ၤကွၢ်အံၤတကပၤလၢတမူတကိး လၢပူၤကွံာ်န့ၣ် အဝဲ Hamas ဒုးလိာ်သးဒီးအံၣ်စရ့လးလၢအပူၤကွံာ်နံၣ်မနုၤလဲၣ် 2014 ဧါ 2006 ဧါ တဘျီန့ၣ်မ့ၢ် မ့ၢ် 2014 နီၤ တဘျီန့ၣ်လၢအသီလီၤနီၤ. တဘျီညါတမ့ၢ်လၢအသီဘၣ်ဒီး ကမၤမူးနီၢ်ကမၤဝဲဒၣ်လၢ ကလဲၤမၤဝဲဒၣ် Gaza တဘ့ၣ်န့ၣ် ပူၤလၢအပျးမ့ၢ်နီၤ လၢ Hamas အိၣ်တၢ်လီၢ် ဒီးတၢ်ပူၤသ့ၣ်တဖၣ်န့ၣ် လၢအတၢ်ကီတၢ်ခဲန့ၣ် ခဲခဲန့ၣ် အံၣ်စရ့လးဘၣ်ဂုာ်ကျဲးစၢးမၤဝဲဒၣ် နးတချုးအဃိန့ၣ် အတၢ်ကတံာ်တာ်လၢအနံၣ်သ့ အတၢ်ကတံာ်တာ်လၢအနံၣ်သ့ဒီး အမ့ၢ်မၤဝဲဒၣ်ဒ်သိးပတဲန့ၣ်မ့ၢ်နီၤ တၢ်ကစီၣ်ပာ်ဖျါန့ၣ် အတၢ်မ့ၢ်ဝံၤန့ၣ် ကဝံတၢ်တဝီညါလီၤ Hamas န့ၣ် မ့ၢ်လီၤမၢ်န့ၣ် ကလီၤမၢ်တၢ်တဝီညါ မ့ၢ်တလီၤမၢ်န့ၣ် ကဟဲပၢၢ်ထီၣ်ဒီးလၢလီၢ်ခံလီၤ. အဃိန့ၣ် အံၣ်စရ့လးကမၤဝဲဒၣ်တဘျီညါလၢအပျးလီၤမ့ၢ်နီၤ. အဃိန့ၣ်ဒီး မ့ၢ် UN ဆီၣ်သနံးဧါ မ့ၢ် Human Rights ဆီၣ်သနံးဧါ မ့ၢ်အမဲရကၤဆီၣ်သနံးဧါ အံၣ်စရ့လး အဝဲအကီၢ်ခိၣ်ဒုး အကစၢ်ထံဖိကီၢ်ဖိစးဒၣ်ပျၢ်နီၤ တခဲဘၣ်နီၤ မၤတၢ်ဒုးဒီးမၤတၢ်ဒုးန့ၣ်လီၤ. နာ်က့ဒီးပအိၣ်ခိးကနၣ်ဒံး တဝံၤဒံးဘၣ် နမ့ၢ်က့ၤကွၢ်က့ၤန့ၣ်ဒုး အဝဲဒၣ် အကဘၣ် နမ့ၢ်က့ၤကွၢ်က့ၤမ့ၢ် တၢ်အသီခံဆံဒီပုၢ်ဝဲၢ် နမ့ၢ်ပာ်သူၣ်ပာ်သးလၢနကနၣ်တၢ်ကစီၣ် အသီခံဆံဝဲလၢ sorry တၢ်အနွံတဆံခံဘျဲၣ်တစဲးဖိအံၤန့ၣ်လၢ အံၣ်စရ့လးမၤတၢ်ဒုးဒီး Gaza န့ၣ် အဆံးန့ၣ်လၢနကနၣ်န follow ဝဲဒၣ်ကိးမုၢ်နံၤကိးမုၢ်နံၤဒွးဘၣ်လီၤမ့ၢ်ဧါ. အဃိန့ၣ်ဒီး အဝဲဒၣ်အံၣ်စရ့လးသုးန့ၣ် ကဘၣ်ဒံဝဲဒၣ်နးထဲလဲၣ်န့ၣ် ပကွၢ်ဖျါလီၤမ့ၢ်နီၤ. မ့မ့ၢ်တၢ်ညီညီဖိဒုး အဝဲတတံာ်တာ်ထဲမး ဘၣ်မနုၤဃိလၢအံၣ်စရ့လးအသုးန့ၣ် top rate လီၤနီၤ ဖးဂ့ၤညါ. မ့မ့ၢ်တၢ်လၢအတကီတခဲထဲန့ၣ်ဘၣ်န့ၣ် အတၢ်ကဝံၤလံ ခီဖျိသးလၢအတၢ်န့ၣ်ဖးကီညါ တၢ်ပူၤတၢ်ဂ့ၢ်တၢ်ကျိၤဒီး Hamas သ့ၣ်တဖၣ်န့ၣ်ဒၣ် အဝဲဂုာ်ကျဲးစၢးဂီၤကၢ်ထီၣ်သးဒၣ် ဒ်သိးပတဲန့ၣ် နံၣ်လၢအဆံမ့ၢ်နီၤ. အဃိဒီးမၤပာ်ဝဲဒၣ်လၢလၢပှဲၤပှဲၤကကနးနး အသ့ၣ်ညါဝဲ လၢအဒုၣ်ဒါတၢ်စံၣ်တဘၣ်နီတပူၤ Hamas တရၢန့ၣ် မ့ၢ်ဧါ. အဝဲ Hamas တရၢန့ၣ်ဒီး စံၣ်တဘၣ်နီတပူၤ အအိၣ်ဟီၣ်ခိၣ်ပူၤနီၤ ကဝ့ၤဝီၤဝဲတၢ်လၢအဝဲသ့ၣ်မၤဃးဝဲဒၣ် တၢ်ကဆူးတၢ်ကတ့ၤလၢအဝဲသ့ၣ်ကစံၣ်ခူသူၣ်လီၤ ကအိၣ်တၢ်တရၢန့ၣ်လီၤနီၤ. အဃိဒီးနီၤ အံၣ်စရ့လးကဘၣ်တခူၣ်ဝဲဒၣ်ဃးဃ့ဒံးနီၤ ပကကွၢ်ဆိဝဲကဘၣ်ဒံးပှဲၤသီလဲၣ်နီၤ. တၢ်ဒုးဒုးတဝံၤဒံးဘၣ်န့ၣ် အဝဲန့ၣ်တနံၤညါအံၤ ယတဲတၢ်ကစီၣ်မ့ၢ်အိၣ်ပှဲၤမနုၤလဲၣ် တခီနၣ်ရံၣ် လ့တဒူၣ်ဒီးမ့ၢ်ဟဲတဲဒီးလၢအဝဲဒၣ် Hindu language တဲကီးလၢသူဘၣ်ဘၣ်နီၤ တဲကီးလၢသူဘၣ်ဘၣ် တဲပှၤကညီဘၣ်ပီၣ်ဘၣ်လီၤ. ပှၤကညီဘၣ်န့ၣ် တဲတဘျီတခီၣ်န့ၣ် တလိၤတဃီၤဘၣ်. ကွၢ်ဝဲဒၣ် comment စဲးဖိမုၢ်က good job, thank you နီၤ. But why Arab country like war so much? Why they are poor, people die, why they cry? တၢ်ဂ့ၢ်တခါန့ၣ်န့ၣ် ပမ့ၢ်တဲန့ၣ်ထီမးတမူတကိး, တၢ်လၢ Arab ထံကီၢ်န့ၣ် နမ့ၢ်က့ၤကွၢ်က့ၤတကပၤန့ၣ် ဒီပုၢ်ဝဲၢ်နီၤ, နမ့ၢ်က့ၤကွၢ်က့ၤတကပၤန့ၣ် အဝဲကလဲၤဘၣ်ဃးအသးဒီးတၢ်ဘူၣ်တၢ်ဘါ, တၢ်လၢအဝဲဒၣ် တၢ်လၢ Arab န့ၣ် မ့ၢ်တဲန့ၣ် တၢ်ဟဲလီၤစၢၤန့ၣ် အဝဲသ့ၣ်န့ၣ် အတၢ်စူၢ်တၢ်နာ်န့ၣ်လၢ အဝဲသ့ၣ်န့ၣ် ကဘၣ်ဒုးတၢ် ကဘၣ်မၤသံတၢ် အဝဲမးန့ၣ် ကတုၤလၢမူခိၣ်ဘီမုၢ်ညါ အဝဲတၢ်နာ်အိၣ်ကဲကဲန့ၣ် အဖိန့ၣ် တၢ်လဲၤလိၣ်ကမၣ်န့ၣ် အဝဲအဃိန့ၣ် ပမ့ၢ်က့ၤတဲန့ၣ် အဝဲလဲၤဘၣ်ထွဲသးဒီးတၢ်ဘူၣ်တၢ်ဘါ အဃိသတးန့ၣ် ခဲခဲန့ၣ် နမ့ၢ်က့ၤကွၢ်ဃဲဃဲန့ၣ် ပှၤဒုးလိာ်သးမတၤ ပှၤဒုးလိာ်သးန့ၣ် ပှၤခရံာ်ဖိဒီးမူစလ့ၣ်လီၤမး နမ့ၢ်က့ၤကွၢ်လၢအယိယိဖိတကပၤန့ၣ် ဒီးနမ့ၢ်က့ၤကွၢ်လၢထံရူၢ်ကီၢ်သဲးတကပၤဟီဒုဒီး အဝဲ အကဲကဲန့ၣ်စ့ၢ်ကီးလီၤနီၤ အဝဲန့ၣ် မ့ၢ်ကွၢ်ထံရူၢ်ကီၢ်သဲးပာ်ဒီးတၢ်ဂုာ်န့ၢ်ထံဂုာ်န့ၢ်ကီၢ်မ့ၢ်ဧါ တၢ်တဘၣ်လီၤဖိးဒ် ပမ့ၢ်က့ၤကွၢ်က့ၤလၢနီၢ်သးတကပၤဒီး အဝဲ အတၢ်ဘၣ်ထွဲဘၣ်ဃးဒီး ဒ်သိးပတဲလၢဟဲလီၤစၢၤဝဲဒၣ် လၢလံာ်စီဆှံအပူၤအသိးန့ၣ်ဒီး ပှၤတၢ်စူၢ်တၢ်နာ်တဒ်သိးဘၣ်မ့ၢ်နီၤ အဝဲတဒူၣ်အီၤဒီးဘၣ်မၤသံတၢ် ဘၣ်မၤတၢ်အၢမ့ၢ်မၤသံဘၣ်ဘၣ် အခိၣ်သၣ်ဃံပှဲၤဖျၢၣ်ပှဲၤဖျၢၣ်န့ၣ် ကထီၣ်ဘၣ်မူခိၣ်မ့ၢ်ဧါ အန့ၣ်လၢမ့ၢ်က့ၤကွၢ်လၢဝဲဒၣ် Christian တခီပၤ Christian တခီပၤဒီး တမ့ၢ်ယဲန့ၣ်ဒီး မ့ၢ်အဃိန့ၣ် တၢ်ထံတၢ်ဆိကမိၣ်တဒ်သိးဘၣ်ဒီး အဝဲ ဒီးအမ့ၢ် ဒီးအဝဲသ့ၣ်န့ၣ် မၤပှၤညီန့ၣ် တုၤတုၤလီၤသူၣ်အၢသးသီမး တုၤလၢပှၤမ့ၢ်က့ၤမၤဘၣ်က့ၤအီၤဒီးအဟီ အတဲဝဲဒၣ်လၢပှၤမၤအၢမၤသီအဝဲသ့ၣ် အနီၢ်ကီၢ်ဟီဒုန့ၣ် အကဲဝဲဒၣ် Hamas န့ၣ် အစးထီၣ်တၢ်ခီၣ်ထံးမ့ၢ်နီၤ အံၣ်စရ့လးန့ၣ် အိၣ်ဃဲးဃဲး အံၣ်စရ့လးန့ၣ် ပတဲန့ၣ် အမံတပ့ၤဘၣ်အသး အဆိကမိၣ်ဝဲဒၣ်လၢ Hamas တမၤတၢ်နီတမံၤလၢၤဘၣ် တၢ်လီၤမၢ်နံၣ်ဆံဆံဘျဲၣ်နီၤ တၢ်လီၤမၢ်နံၣ်ဆံဆံဘျဲၣ်န့ၣ် Hamas အိၣ်လၢတၢ်ပူၤန့ၣ် ခူၣ်တၢ်လဲၤလိာ် ကူၣ်တၢ်လဲၤလိာ်နီၤ အံၣ်စရ့လးန့ၣ် ပှၤမၤတၢ်ကစီၣ်ဖိတရၢန့ၣ် လဲၤဖဲလဲၣ်မ့ၢ်ဧါ အလဲၤမၤတၢ်ကစီၣ် တမၤန့ၢ်တၢ်ကစီၣ်မနုၤလဲၣ် တၢ်ဂ့ၢ်တၢ်ကျိၤ အဝဲနဒုၣ်ဒါတၢ်ဟူးတၢ်ဂဲၤဒီး နတဖီၣ်န့ၢ်နီတစဲး အကတၢၢ်တနံၤလၢ အဝဲဒၣ်ပှၤကနုာ်လီၤဖဲ ပှၤကနုာ်လီၤခးဝဲဒၣ်အံၣ်စရ့လးတနံၤန့ၣ်မးန့ၣ် တချုးလၢတၢ်တနံၤန့ၣ်တုၤဃီၤဘၣ်ဒီး အဝဲဒၣ် Egypt မး မၤန့ၢ်တၢ်ကစီၣ်န့ၣ်ဒီး ကီၢ် Egypt န့ၣ် ကီၢ်အဲၤကူပတူးန့ၣ် မၤန့ၢ်တၢ်ကစီၣ်ဒီး လဲၤတဲဘၣ်ဒီး အံၣ်စရ့လးကီၢ်ခိၣ်ဒီး အံၣ်စရ့လးကီၢ်ခိၣ်မးတခဲဘၣ် တနာ်ဝဲဘၣ် ဒ်သိးပတဲန့ၣ်မ့ၢ်နီၤ အဝဲအကီၢ်ပူၤန့ၣ် အဝဲ ထံရူၢ်ကီၢ်သဲး တၢ်ဟူးတၢ်ဂဲၤန့ၣ် ရှုံးဖဲအဝဲကီၢ်န့ၣ်အဃိန့ၣ် busy ဘီန့ၣ် အဝဲကီၢ်ခိၣ်န့ၣ် အဝဲလဲၤ စိတ်ဝင်စား ဒီးအ West Bank တဘ့ၣ်န့ၣ်န့ၣ် အဝဲလဲၤတံထီၣ်မနုၤ လဲၤတံထီၣ်မနုၤ လဲၤဂုာ်န့ၢ်ဝၤန့ၢ်ဝဲဒၣ်ဒီးပှၤ West Bank ပှၤ Palestine အိၣ်ဝဲဒၣ်လၢ West Bank တလိၣ်န့ၣ် အဝဲလဲၤ busy လၢန့ၣ်ဒီး ထံရူၢ်ကီၢ်သဲးတၢ်ဟူးတၢ်ဂဲၤ အဃိန့ၣ် လၢ Hamas လၢ Gaza အပူၤ Hamas တၢ်ကူၣ်တၢ်ဆးန့ၣ် တၢ်ကစီၣ်တဒိးန့ၢ်ဘၣ် အဒိးန့ၢ်ဘၣ်တၢ်ကစီၣ်လၢအကတုၤဃီၤဝဲဒၣ်လၢတၢ်လဲၤခးအီၤတနံၤနီၤ မဲာ်ညါတနံၤန့ၣ်လီၤ. Egypt တဲဘၣ်အီၤလၢ အဝဲဒၣ်ခဲခဲန့ၣ် Hamas န့ၣ် အိၣ်ဒီးတၢ်ဟူးတၢ်ဂဲၤလၢအလီၤဆီနီၤ လၢအဝဲတမ့ၢ်တၢ်လၢ normal ဘၣ် အဃိသတးန့ၣ် မ့ၢ်ဘၣ်ပလီၢ်သး အမါတခဲဘၣ်နီၤ အတဆိကမိၣ်ဝဲဘၣ် အတဆိကမိၣ်လၢတၢ်ကမၤသးဘၣ် တဲဝဲဒၣ်တမ့ၢ်ဘၣ် ဘၣ်ဒီး ပကတဲလဲၣ် အတချုးခံနီၢ်သးဘၣ်မ့ၢ်နီၤ အတအိၣ်ကတီၤသးဘၣ်ဖီခိၣ်န့ၣ် ဖဲဖဲန့ၣ်တနံၤဃီန့ၣ် တၢ်ဝဲန့ၣ်လီၤယါဝဲန့ၣ် ဝံၤလီၢ်ခံလီၤမး Egypt ကီၢ်ခိၣ်က့ၤတဲအီၤန့ၣ် တဲဝဲဒၣ်လၢ အတၢ်တတဲသးဘၣ်နီၤ အဝဲဒၣ် Netanyahu န့ၣ် အံၣ်စရ့လးကီၢ်ခိၣ်တဲဝဲဒၣ်လၢ no တဲဝဲဒၣ် ပှၤတဟဲတဲသးနီတဂၤဘၣ်လၢတၢ်ကစီၣ်ကဟဲကဲန့ၣ် အနီၢ်ကီၢ်ဟီဒုး Egypt တဲဘၣ်အီၤ Egypt တခီပၤန့ၣ် တဲဘၣ်အီၤဝံၤလံ ဒီးလၢလီၢ်ခံန့ၣ် အမဲရကၤန့ၣ် ကက့ၤ confirm ဝဲဒၣ်လၢအမ့ၢ်မ့ၢ်နီၤ အမဲရကၤန့ၣ် နၢ်ဟူဝဲဒၣ်လၢတၢ်ကစီၣ်န့ၣ် မ့ၢ်အဝဲဒၣ် Egypt န့ၣ် ဒိးန့ၢ်ဘၣ်တၢ်ကစီၣ် ဒ်လဲၣ် Hamas န့ၣ် ကလဲၤဝဲနုာ်လီၤခးဝဲဒၣ်အံၣ်စရ့လးန့ၣ် တဲဘၣ်အံၣ်စရ့လးကီၢ်ခိၣ်မး အံၣ်စရ့လးကီၢ်ခိၣ်တခဲအဃိန့ၣ် တၢ်တတၢတနံၤန့ၣ် ဘၣ်ဖးခဲဒၢး ဒီးခဲခဲဒီးဒုးလိာ်က့ၤဝဲသး ဒုးဆၢလီၤသးဒီးကတၢၢ်ကတၢၢ် မ့ၣ်အူဖးဆါဆံၣ်ကျိဖးဒိၣ်လီၤတဲာ်လၢ Gaza ပူၤန့ၣ် လီၤဘျဲး အဃိန့ၣ်ဒီး အဝဲန့ၣ်တၢ်ဒုးတၢ်ယၤမ့ၢ်နီၤ လၢတနံၤညါအံၤ ပတဲန့ၢ်လိာ်သးတစဲးတမှဲး ဒီးယဆိကမိၣ်သးလၢယတၢ်စံးဆၢဒုးတလၢပှဲၤဘၣ်နီၤ ကစၢ်လဲၤဃုသ့ၣ်ညါက့ၤ ယနၢ်ပၢၢ်လီၤတၢ်ကဲကဲန့ၣ်လီၤမ့ၢ်နီၤ Where are you come back? ယကက့ၤထီၣ်လၢ Canada လၢလါ January 20 ဘျဲၣ်မ့ၢ်နီၤ အဃိန့ၣ် ယဆိကမိၣ်သးလၢယမ့ၢ်က့ၤတုၤဒုး ယကတဲဘၣ်တၢ်ကစီၣ်အါယၤဒိၣ်တစဲးနီၤ အဝဲဒၣ်ဒ်သိးလၢယမၤညီနုၢ်လၢအပူၤကွံာ် ခဲအံၤဒီး ယမၤလၢ live မ့ၢ် internet တကၢ်တဆူၣ်အါအါဘၣ်နာ်က့ ကဲလဲၣ်ကဲလဲၣ် ယဆၢမုၢ်လၢ်လၢ သုကွၢ်ကပၤအံၤတၢ်ဂံၢ်စၢ်မ့ၢ်နီၤ ဆ့ၣ်နီၤတဲလီၤလၢ အဝဲဒၣ် 27 ခိၣ်ဒီးတဲလီၤလၢ phone ပူၤကဲကဲလီၤနီၤ ပကထံၣ်လိာ်သးဒီးယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး ဒိကနၣ်တၢ်ကစီၣ်လၢ အဝဲတဟါညါအံၤတဂီၤညါအံၤန့ၣ်လီၤ. တၢ်ဘျုး.